ကဲ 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 ဟါလၢအဂ့ၤကိးဂၤဒဲးနၤနီၤ, ဒီပုၢ်ဒီဝဲၢ်မုၢ်ဂၢ်ဖျါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တဟါညါဒ်ကတဲဘၣ်ဃးက့ၤသုနၤ ဒီပုၢ်ဒီဝဲၢ်လၢဖါတံၢ်ညၣ်စုဘီအဂ့ၢ်အကျိၤဒီးနၤ တၢ်ဂ့ၢ်နီၢ်ကီၢ် ပှၤတမံၤမံၤဂ့ၤဒုး အဲၣ်ဒိးတဲနၢ်ဟူဘၣ်သးဒီပုၢ်ဒီဝဲၢ်ဒီးနီၤ တစဲးဖိဒီး မၤကီးဒုး ဘၣ်ဆၣ်လၢဖါတံၢ်ညၣ်စုဘီဒုး ယဆိကမိၣ်သးယကတဲလၢအကတၢၢ်နၤ ဒီပုၢ်ဒီဝဲၢ်သ့ၣ်နၤ, ပှၤလၢဟီဒီး တဲတၢ်ဒီးအိၣ်ဒီးအဂၤအိၣ်ဒီးဖိဒံဖိသၣ်လီၤ မၤတဘၣ်အိၣ်ဒီးသီၣ်သဲဒီးအိၣ်ဒီးနီၤဘျီ ကတဲလၢကတၢၢ်ဒီး ဖိဒံဖိသၣ်လဲၤထီၣ်လၢကၠိဟဲက့ၤလီၤဒီး သီၣ်သဲဒီးဘျီ ကတဲလၢကတၢၢ်ဒီးတဲဒီးတသ့ဘၣ်အိၣ်, မ့ၢ်တဲဒီးကဲကီးသီၣ်တစ့တလ့ဘၣ်ဒီး ကဲကီးကွၢ်ကွၢ်ကးဒီးထဲယၤ အဃိသတးန့ၣ်ဒုး ခံမံၤတမံၤဒီးန့ၣ် အဝဲဒၣ် တၢ်မၤသးတၢ်ဂီၤဒီး ယက edit ညါတဘ့ၣ်လီၢ်လီၢ်လီၤနၤ, ယကတ့ညါတဘ့ၣ်လီၢ်လီၢ်လီၤ, ယက edit ညါလၢအသီဒီး ယ edit တကဲလၢၤဘၣ်နၤ ဒီပုၢ်ဒီဝဲၢ်သ့ၣ်, ယဆိကမိၣ်ဒုးတၢ်ဂီၤဒုးအဂ့ၤတဒိၣ်ဘၣ်နၤနီၤ, အဂ့ၤဒိၣ်လၢတၢ်တဲလီၤနၤ, တၢ်ဂီၤတဘ့ၣ်လီၢ်လီၢ်နၤသ့ၣ် တၢ်တဲမ့ၢ်ပၠီလံကဲလီၤနၤ, တၢ်အကစၢ်တဂၤဃီဒီး တမံၤဂ့ၤတမံၤဂ့ၤဒုး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်ဂ့ၢ်နီၢ်ကီၢ်ဖါတံၢ်ညၣ်စုဘီအဂ့ၢ်အကျိၤလီၤနၤနီၤ. ပှၤနၤ တၢ်တဲဝဲခဲန့ၣ်ဘျီန့ၣ် ဖါတံၢ်ညၣ်စုဘီန့ၣ်ဒီးအမါန့ၣ်နၤ, အိၣ်ဝဲတနံၤဘၣ်တနံၤ တသီဘၣ်တသီနၤ ခဲန့ၣ် မုၢ်မုၢ်ဆၢဆၢဒီး လဲၤဖံးလဲၤမၤတၢ်, တၢ်မ့ၢ်သးမ့ၢ်ချုးမ့ၢ်ဒါအီၤဘျီဒီး လဲၤဃုအီၣ်ဃးအီၣ်သ့ၣ်အိၣ်က့ၤ မ့ၢ်ဘၣ်ဆၣ်လၢအမံၤပှၢ်ဒီး ပှၤတက့ၤမၤဘူးဝဲဘၣ်နၤခဲန့ၣ်န့ၣ်, တၢ်အမံၤပှၢ်ဒီး တၢ်လၢအန့ၢ်ဒီးအမါသီခါဒီး အမံၤပှၢ်န့ၣ် တဘၣ်သးအၢဘၣ်ယန့ၣ်မး လီၤတဲာ်အသး, တဘၣ်သးအၢဘၣ်ဘျီ ပဒီးကက့ၤမၤဘူးဝဲဒီး က့ၤမၤဘူးမၤတံၢ်ဝဲဒီး က့ၤဝဲတဘူးဒိၣ်ဒိၣ်ဒံးဘၣ်လၢန့ၣ် အဝဲတဘၣ်သးအၢဘၣ်ဘျီန့ၣ် မၤတဘၣ်ဘၣ် အိၣ်လီၤစဲးဝဲဒီမိၢ်ဝၤခံဂၤန့ၣ်နၤ အိၣ်လီၤစဲးဝဲခံဂၤန့ၣ်ဘျီဒီး မုၢ်ဆၢဆၢဒီး လဲၤဃုဖံးဃုမၤန့ၣ် တၢ်အိၣ်ခိးန့ၢ် ပှၤလီၤပာ်ကျိာ်ယဲန့ၣ်မ့ၢ်န့ၣ်မး ခိးန့ၢ်ပှၤလီၤပာ်ကျိာ်ဒီး လဲၤဂဲၤဝဲတၢ်န့ၣ် ဘၣ်လါဖဲန့ၣ်တခါဒီး ဘၣ်လၢမုၢ်ကဟဲမတၤကဟဲဒီးဘျီဒီး မုၢ်ဆၢဆၢဒီး လဲၤကဝၤမ့ၣ်အူကျိၤမ့ၢ်န့ၣ် ကဝၤဝဲခဲန့ၣ်ဘျီဒီး မုၢ်မုၢ်ဘၣ်လီၤဒီးဟဲက့ၤ အိၣ်ဝဲဒီးခဲန့ၣ်တနံၤဘၣ်တနံၤ တသီဘၣ်တသီဒီးဘျီဒီး ပှၤ ဘၣ်တနံၤန့ၣ်နၤ ဖါတံၢ်ညၣ်စုဘီန့ၣ် တဲဒီးအမါန့ၣ် တဲဝဲပှၤ ဒ့မုၣ်ဧၢ တဲဝဲ, တၢ်တနံၤညါဒုး အဲၣ်ဒိးလဲၤဟးလိာ်ကွဲဝဲန့ၣ်လၢပှၢ်ပူၤနီတပျၢ်ဒီးမး, မ့ၢ်နပျၢ်လိာ်ကၠီကသ့ဧါ မ့ၢ်ကလဲၤဟးန့ၣ် ပှၢ်ခဲန့ၣ်ဘျီဒီး အမါန့ၣ်ယါ ဒီး ပျၢ်လိာ်သ့လီၤမး ကၠီတဲဝဲ နမ့ၢ်လဲၤလဲၤဒီးနလဲၤသ့လီၤမး လဲၤမ့ၢ်သ့အီၤဒီး လၢခဲမုၢ်ဆ့ၣ်နီၤတဝီဒီးဒုး ပှၢ်ကၠီဒုးကဘၣ်လဲၤနီၤနီၤ, နဲနအိၣ်လၢလီၢ်ခံဒီး အိၣ်မ့ၢ်ဂ့ၤယၤနၤ, ကၠီမ့ၢ်လဲၤဒုးကတ့တၢ်အိၣ်တစဲး, နၤ မ့ၢ်ဟဲက့ၤဒုးဘၣ်သ့ၣ်ကဟဲက့ၤလၢခဲမုၢ်ဆ့ၣ်မးမ့ၢ်, နဲနအိၣ်ဒီးလၢလီၢ်ခံ နမံဒီးကဘူးဒၣ် နအိၣ်ဒီးမ့ၢ်တသ့မ့ၢ်တဘၣ်ဘျီ နက့ၤအိၣ်ဆိလၢမိၢ်ပၢ်အိၣ်န့ၣ်ယါ ပှၢ်အမါဒီးတဲန့ၣ် ပှၢ်အမါတဲကၠီတဲဝဲဒၣ်, မ့ၢ်ကဘၣ်က့ၤဒီးလၢမိၢ်ပၢ်အိၣ်ဒုး လိၣ်ဘၣ်ဒီးပျၢ်လဲၣ်နၤ, မံလၢ ဒီးလၢဒဲတဂၤယါဒုး မံသ့လီၤသး, နမ့ၢ်လဲၤန့ၣ်လဲၤ, တဘၣ်နီတမံၤအီၤမး, လိၣ်ကိးဒၣ်လၢယဂီၢ်ဘၣ်ကဲန့ၣ်ကဲဘၣ်, ဘျီန့ၣ်အမါန့ၣ်တဲကဲန့ၣ်, ဒီးအဝၤဒီးတဲန့ၣ် တဘၣ်လိၣ်ကိးဝဲလၢနဂီၢ်ဘၣ်န့ၣ် မ့ၢ်လံတၢ်လၢဟီဒီး နီၢ်ပိာ်မုၣ်ပိာ်မၢၤနိတီလၢလီၢ်ခံ, သွံၣ်ကၢ်ထံကၢ်ယါ မ့ၢ်နီၢ်ပိာ်မုၣ်ဂ့ၢ်ကၢ်ဘါကၢ်လီၤဒီးမ့ၢ် ကပာ်တီၢ်နၤနာ်သ့ၣ် ပသူၣ်ပသးတတုၤလီၤယဘၣ်မး တဲဝဲ. အမါန့ၣ်တဲတဘၣ်နီတမံၤဘၣ်, နမ့ၢ်လဲၤန့ၣ်လဲၤဧါ, တမ့ၢ်လၢ ပအိၣ်ဒီးကၠီကၠိယံၤဒီးဒူဒီးသဝီလၢကိၢ်ကိၢ်ဘၣ်တမ့ၢ်ဒီး ပအိၣ်သ့လီၤသး နလဲၤတသီတတးဒီး တဘၣ်နီတမံၤဘၣ်. အၢန့ၣ်ခဲန့ၣ်ဘျီဒီး အမါတဲယဲဘျီဒီး အၢဒီး မ့ၢ်ကၢ်ဒီးကၢ်ယၤ, တဘျီန့ၣ်ပှၤ ပမ့ၢ်တဲလၢဖုန့ၣ် မုၢ်ဝါထီၣ်ဒီးခဲန့ၣ်တဘျီဒီး ဘၣ်တဂီၤန့ၣ် မုၢ်ဝါလီၤန့ၣ်ဒီး အဝၤန့ၣ်တဲကလဲၤလီၤ, တဲဝဲဒၣ် ဒ့မုၣ် ကၠီဒုးကလဲၤဟးဘၣ်သးတပျၢ်, ဘၣ်သ့ၣ်ကလဲၤတၢ်နံၤညါဒီးကဟးက့ၤလီၤလၢခဲမုၢ်ဆ့ၣ်မးခဲန့ၣ် ဒီးအမါတဲအၢလဲၤ, မ့ၢ်လဲၤလဲၤန့ၣ် အမါန့ၣ်ကတဲာ်ကတီၤပာ်န့ၢ်အထူးထၢၣ် မ့ၢ်ဘိၣ်ထံဘိၣ်တစဲးတမှဲက့ တၢ်တဲဝဲတၢ်ပှၤဃုအီၣ်ဃးအီၣ်မ့ၢ် နကလဲၤမံတီၢ်နာ်က့သ့ၣ် နကလဲၤ တၢ်ဒီတနံၤကျၢၤညါ နကဘၣ်လဲၤကၠီဒီးမ့ၤဒီးထံယမး နကလဲၤပျီသမီတဂၤကဲန့ၣ် တမ့ၢ်လၢနကဃုအီၣ်သ့ၣ်သူဝၣ်သၣ်သ့ၣ် ကဘၣ်ကိးဘျီဒဲးသ့ၣ်တမ့ၢ်ယဘၣ်ဒီး ကဘၣ်လဲၤကၠီဒီးမ့ၤဖိထံဖိတစဲးတမှဲယမး ခဲန့ၣ်ဘျီဒီးပှၤအမါတဲ နဂီၢ်မိၢ်ပှၢ်မ့ၢ်လဲၤကၠီမ့ၤဖိထံဖိဒီးတၢ်ကီတၢ်ခဲအိၣ်နၤဝဲ ဟဲမၤယဲဟီ မ့ၢ်ဘၣ်န့ၣ် နမၤန့ၢ်ယၤလၢမ့ၤဃ့လံတကဲယၤ ပှၤ အဝဲတဲမးန့ၣ် ဒီးပှၤမ့ၢ်ဒီး ဖုပှၢ်တၢ်တဲဝဲ မ့ၤဃ့ဒုးလိဃ့ဘၣ်အိၣ်ယဲၢ်တဲဝဲ, တဘျီန့ၣ် ပှၤမါအီၤ ဝဲၤလီၤန့ၣ် မ့ၤဃ့ကၠီၣ်လီၤမ့ၢ်န့ၣ်သၢန့ၣ် မ့ၤဃ့တၢ်လၢမ့ၤသဲးန့ၣ် လိဃ့ဝဲဂၤလီၤဒုး နကၠီၣ်လီၤဒီးသိန့ၣ် ပှၤ တၢ်တဲဝဲ နအီၣ်လီၤမ့ၤလီၤထံတဂၤမး နအီၣ်ဒီးထံန့ၣ် နဂုၤဘၣ်ကးမုာ်နီၤကလီၤတဲဝဲ. ခဲန့ၣ်ဘျီဒုး မ့ၢ်ဘၣ်ကီဘၣ်ခဲ ပ့ၤပ့ၤပိာ်ပိာ်သ့ၣ်တအိၣ်နီတမံၤဘၣ် တကူၣ် နကၠီၣ်လီၤမံ နဘိၣ်လီၤနကၠီၣ်လီၤနဒ်သိးလဲၣ် လၢနကဘၣ် ဘၣ်ပ့ၤပူၤပ့ၤပၢ်သ့ၣ်တအိၣ်ဘၣ်မး ခဲန့ၣ်ဘျီဒီး အမါကၠီၣ်လီၤန့ၣ် အမူးမူးနီၢ်နီၢ် ခဲန့ၣ်ဘျီဒီး ပှၤ ဘိၣ်အမါဘိၣ်လီၤန့ၣ်တဘိၣ်က့ၤနၤ တၢ်တဲဝဲခဲန့ၣ် အမါဘိၣ်လီၤန့ၣ်တဘိၣ်ခဲခဲန့ၣ်ဘျီဒီး ပှၤ တပျၢ်ညါန့ၣ် တဲဒ့မုၣ် တဲဝဲ ကၠီကလဲၤဟးလီၤနီၤ မ့ၢ်ကၠီနမ့ၢ်လဲၤဒီးလဲၤမ့ၢ်ဂ့ၤယၤ တဲဝဲ, တၢ်ဆၢကတီၢ်ဘၣ်လဲၤဟးက့ၤလီၤဟးက့ၤက့ၤ ပှၤခဲန့ၣ်ဘျီဒီး ပၢ်တ့ၢ်ညၣ်စုဘီန့ၣ် ခးလီၤခီဒီး ထွဲထီၣ်ဝဲလၢကစၢၢ်အဒီခိၣ်န့ၣ်နၤ. တၢ်တဲဝဲခဲန့ၣ် ပှၤ တၢ်ယီၤခါဆၢကတီၢ်ကဲနီၤ ဘၣ်လၢတခူသၣ်မဒုသၣ်လဲၣ်မ့ၢ် တဖံသၣ်တဲဝဲ, တၢ်ကလဲၤအိၣ်ခိးတဖံတထူၣ်ယ့ၣ် တဲဝဲ တၢ်ဖိတၢ်လံၤဟဲအီၣ်ပှၤအါမးနၤ ဘၣ်ဆၣ်တၢ်ဖိဘီမ့ၢ်ဂ့ၤ ထိးသ့ၣ်မ့ၢ်ဂ့ၤ မဒုလဲၣ် ပှၤတၢ်ဟဲအီၣ်စိအံၤလီၤနၤ တဖံတခိၣ်န့ၣ်ပှၤ မ့ၢ်ဘၣ်ဆၣ်လဲၤကွၢ်နီၣ်ဃာ်လၢခဲမုၢ်ဆါပဲန့ၣ် ပှၤတဲဝဲတီတီတဖံထူၣ်ခီၣ်ထံးန့ၣ် တၢ်ဖိတၢ်လံၤဒီးအခီၣ်ဘံဘူကဖူၣ်နၤ ခီၣ်လီၤဆံးကံၤပၤတလီၤဆီဒၣ်ဝဲ ထဲလီၤထဲအ့ၣ်ဝံၤဘၣ်နၤ တၢ်တဲဝဲခဲန့ၣ် ပှၤတဘျီန့ၣ်ဒုး ပှၤထွဲလီၤကဲထံဖိကျိဖိန့ၣ် လဲၤထီၣ် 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 ပှၤ ထိၣ်ဖိလံၣ်ဖိကိးန့ၣ် ပှ့ၤသယုၢ်ပှ့ၤသညီန့ၣ် တၢ်မုာ်ဂ့ၤမး တဲဝဲ တၢ်ဝဲသးပှၢ်လၢညါအိၣ်မူအါလၢအမုာ်လီၤမး တဒ်သိးခံဆၢကတီၢ်ခါန့ၣ်ဘၣ်နၤ. တဘျီခဲန့ၣ်ဘျီဒီး လဲၤထီၣ်ဒီးလဲၤထီၣ် လဲၤဒီးလဲၤ လဲၤဒီးလဲၤခဲန့ၣ် တၢ်တဲဝဲမ့ၢ်ဘၣ်ဆၣ်လၢလဲၤလၢကျဲခါဒီး ပှၤဖါတံၢ်ညၣ်စုဘီန့ၣ် ဘၣ်ဆၣ်လၢထံထိၣ်ဖိလံၣ်ဖိထိၣ်ဂ့ၤဆီမံၤသ့ၣ်တဖၣ်ဒီးန့ၣ် အိၣ်ဒီးဒူၣ်နၤ. ပှၤဝဲတမၤယဲၢ်ဘၣ်နၤ အဝဲတၢ်အဝဲကလဲၤတၢ် ကလဲၤတီကးလၢအဒိၣ်မး တၢ်တဟါညါဒုး အဝဲကလဲၤခိးတဖံသးတၢ် ကမၤလၢ တၢ်လၢအဒိၣ်လီၤနီတပတီၢ်နီတဒုဖိသ့ၣ်ဧါနၤ တၢ်တဲဝဲမ့ၢ်န့ၣ်ခဲန့ၣ်ဒီး ကိးညါဝဲ ဘၣ်ဆၣ်လၢလဲၤလၢကျဲထံၣ်နာ်က့သ့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ကခးသီၣ်ကျိခးသီၣ်ဝၣ်ဒီး တဲဝဲတမၤသီၣ်မၤသၢယံၤဘၣ်. မ့ၢ်မၤသီၣ်ဆိလၢညါဒီး ခဲကီးဒီး တၢ်ကဖီးဒီးကလဲၤလၢဆူညါဆူညါကီး တၢ်ကကျ့ၣ်ကကျီန့ၣ်ဒီး တဲဝဲ တဲဝဲဒၣ်န့ၣ် လဲၤထီၣ်တနာ်က့သ့ၣ်ဂ့ၤ ပှၤထံထိၣ်ဂ့ၤဆီမံၤနာ်က့သ့ၣ်တမၤဘၣ်နၤ ဖါတံၢ်ညၣ်စုဘီန့ၣ် လဲၤထီၣ် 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 ပှၤ တဲဝဲအတၢ်ဆ့ၣ်န့ၣ် ဘၣ်လၢမုၢ်ဃ့ၢ်လီၤ 3 နၣ်ရံၣ်ဘျဲၣ် ဘူးလီၤလၢ 4 နၣ်ရံၣ်ခဲန့ၣ်ဘျီဒီး ပှၤ တၢ်လဲၤတုၤမးန့ၣ်ကလီၤနၤ လၢကစၢၢ်ဒီခိၣ်န့ၣ် တၢ်တဲဝဲဒၣ်ဘၣ်လဲၤထီၣ်ဒီးကစူၢ်ကစၢၢ်န့ၣ်သ့ၣ်တၢ် နမ့ၢ်ကွၢ်ကၠိကဲန့ၣ်ဒုးဘူးကီးလီၤမး တၢ်နမ့ၢ်ဘၣ်လဲၤဟီဒီး က့ၢ်က့ၢ်နၢ်နၢ်ဒီးထီၣ်ကစၢၢ်ဘၣ်ကလိလဲၤနးထိၣ်နးလံၣ်ကဲန့ၣ်မ့ၢ်န့ၣ်ဒီး တၢ်ဆၢကတီၢ်ဒီးလၢဝဲတစဲးဖိတမှဲးဖိဒီးခဲန့ၣ်ဒီးက့ ဘျီန့ၣ်ဒုး ဖါတံၢ်ညၣ်စုဘီန့ၣ် လဲၤထီၣ်တုၤလီၤဒီး ပှၤလဲၤထီၣ်တုၤဝဲဒၣ် လဲၤတုၤဝဲခဲတဖံထူၣ်ထူၣ်န့ၣ် ခီၣ်ထံးလီၤဒီး ပှၤတၢ်ဖိတၢ်လံၤဒုး အလီၢ်ဟဲအီၣ်တၢ်ဒုး မုၢ်နၤကီးလီၤနၤ တၢ်တဲဝဲ ခီၣ်လီၢ်န့ၣ်ဒုး သီသီလီၤနၤ မုၢ်နၤကီးသ့ၣ် ခဲမုၢ်နၤကီးတနၤ ပှၤတၢ်ဟဲညါ ခီၣ်လီၢ်သီသီဒ်န့ၣ် ပှၤထံဃီန့ၣ် ဖါတံၢ်ညၣ်စုဘီန့ၣ် ကွၢ်ခီၣ်လီၢ်န့ၣ် ဃဲဃဲဃဲ ပှၤဝဲကညီဒုး ဃုအီၣ်ဃးတၢ်ညီနုၢ်တစဲးဖိတမှဲးဖိယံၤ တၢ်မနုၤ တဘျီန့ၣ်ဒုးကွၢ်ဝဲပှၤ မုၢ်နၤကီးတနၤဒုးန့ၣ် ဟဲဒုးတၢ်တနၤညါဒုး ကဘၣ်ဟဲဒုး ပှၤသ့ၣ်ညါဝဲလီၤတံၢ်လံနၤ တဲဝဲဃုကွၢ်န့ၢ်ဝဲသ့ၣ်လၢကထီၣ်ဆ့ၣ်နီၤခိးဝဲဒၣ်အလီၢ်န့ၣ် မုၢ်မုၢ်နီၢ်နီၢ်နီတခိၣ်ယံၤနၤ ခဲန့ၣ်ဘျီန့ၣ် ဃုကွၢ်ဒီးသ့ၣ်ဒီးလၢပိၢ်ဘၣ်ဒီးတအိၣ်ဒီးနီတထူၣ်ထူၣ်ဒီးယံၤဘၣ် ခဲန့ၣ်ဒီး တထံၣ်ဒီးလၢဝၣ်မံၤခိၣ်တခိၣ်ဒီး ပှၤပန့ၣ်မၤတသ့မၤတဘၣ်ဘၣ် သ့ၣ်လၢအဘူးသ့ၣ်လၢအဂၤသ့ၣ်တဖၣ်ဒီးတအိၣ်နီတထူၣ်ဘၣ်ဒီး အိၣ်ဝၣ်မံၤတခိၣ်ဒီးဘၣ်ထီၣ်ဝၣ်မံၤခံလီၤန့ၣ်ဝဲ တဘျီန့ၣ် ဖါတံၢ်ညၣ်စုဘီန့ၣ် ကနၣ်ထံတၢ်ယါခီယါခီယါခီ ခဲန့ၣ်ဘျီန့ၣ် ပှၤတစ့ခံစ့လီၤဒီး ခဲန့ၣ်ဘျီဒီး မုၢ်ဟါလီၤကဘၣ်လၢ 5 နၣ်ရံၣ်ဆံးလီၤလံ တပျၢ်ဃီန့ၣ် ဖါတံၢ်ညၣ်စုဘီဒီး ထီၣ်လၢဝၣ်မံၤခံကလီၤနၤ ခဲန့ၣ်ဘျီ ထီၣ်လၢဝၣ်မံၤခံန့ၣ်ဘျီန့ၣ် လီၤကွၢ်န့ၢ်ကျဲလၢမုၢ်မုၢ်နီၢ်နီၢ် ကွၢ်လၢဆ့ၣ်နီၤအယၤပာ်ယၤလဲၤခိၣ်လဲၤခံအယၤတလိၣ်ဘျီဒီး ဆ့ၣ်နီၤအိၣ်ဝဲဃဲကလးခဲန့ၣ် ပှၤခဲန့ၣ်ဘျီဒီး တသီၣ်တသဲလၢၤဘၣ် အိၣ်ကနၣ်ထံဒီး ပှၤမုၢ်ဒုးလီၤယဲၢ်ဘီထီၣ်လၢကစၢၢ်ချၢဃံလံ ခဲန့ၣ်ဘျီန့ၣ် တထံၣ်ဃီန့ၣ် ပှၤဘူးထီၣ် 6 နၣ်ရံၣ်ဘျီ တၢ်ဖိတၢ်ဃါကိးလီၤဂ့ၤဂၤဂ့ၤဂၤ မဲာ်ဒွဲၣ်ဖိတကံၤဖိ မဲာ်သၣ်ထံဖး မဲာ်မဒုဖိလဲၣ် သ့ၣ်ညါဘၣ် ကိးသီၣ်ငွဲငွါ ငွဲငွါ ငွဲငွါ ဒီးပစိၤကိးမတၤကိးခဲန့ၣ်ဘျီဒီး ပှၤတၢ်တဲဝဲ တမ့ၢ်လၢပှၤဒိၣ်ပှၤထီဒီး ပှၤဒိၣ်ပှၤထီယဲတၢ်မၤသး မ့မ့ၢ်ဒ်သိးလၢတၢ်လီၤတိၢ်လီၤဆီဘီသိၣ်တၢ်ကဝဲၤဒုး တၢ်တအိၣ်ယဘၣ်နၤ တၢ်လီၢ်ခဲန့ၣ်ခါန့ၣ် တၢ်ဒုး မ့မ့ၢ်လၢတၢ်လီၢ်တလိၣ်န့ၣ် မံၤဟူသၣ်ဖျါတစဲးက့မ့ၢ် မံၤဟူသၣ်ဖျါဒ်လဲၣ်တကလုာ်လဲၣ်ဒုး ပှၤကတဲလီၤတံၢ်တဘၣ်မးနၤ ဒီပုၢ်ဒီဝဲၢ်သ့ၣ် အိၣ်ခိးကနၣ်လၢဆူညါတကုာ်ဒီးနၤ ခဲန့ၣ်တဘျီဒီး ပှၤဖါတံၢ်ညၣ်စုဘီန့ၣ် ဆ့ၣ်နီၤဝဲဃဲ ကဘျီဒီး ထိၣ်ဖိဝဲလဲၣ် ဒွဲၣ်ဖိတကံၤဖိ ကိးသီၣ်ဂ့ၤဂ့ၤဂ့ၤ ပှၤတစ့ၢ်ခံစ့ၢ်လီၤဒီး ကဘၣ်လၢမုၢ်ဟါလီၤ 8 နၣ်ရံၣ် ဘျဲၣ်ဘျဲၣ် 9 နၣ်ရံၣ်ခဲန့ၣ်လံ ဆ့ၣ်ခဲန့ၣ် တဘျီဒီးလၢကွၢ်လၢ်ဃီန့ၣ် ပှၤ တၢ်ဟဲထီၣ်သီၣ်တမံၤနၤ ဟဲသီၣ်ဆဲးဆဲးဆဲး ဆဲးဆဲးဆဲး ဆဲးဆဲးဆဲး ပှၤဟဲစံၣ်လံနၤ ခဲန့ၣ်ဘျီ ပှၤ တပျၢ်ဃီန့ၣ် ပှၤဖါတံၢ်ညၣ်စုဘီန့ၣ် ဆဲးလီၤနၤဃဲကလါ ဆဲးလီၤနၤဃဲကလါ ပှၤ တၢ်ဟဲတဒုဒု ဆဲးလၢခီၣ်နီၢ်ကၠီ ပှၤကဘၣ်မ့ၢ်တၢ်ဟိတၢ်ဖိဘီဒုးလီၤတံၢ်လံဝဲ တခီန့ၣ် အိၣ်ဃဲတသီၣ်တသဲဘၣ် တဒုဃီဒီး တတူၢ်ကလါ လၢကစၢၢ်ဒီခိၣ်ဒီး တၢ်ဟဲလီၤသီၣ်ဒီးယံၤတဝဲ ဟဲလီၤသီၣ်ဒီး ဆဲးဆဲးဆဲး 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 ပှဲၤ ဃီန့ၣ် ဟဲလီၤတၢ်ဘိဒီးတစဲးဒီးတဝဲဘိဒီး ပှၤတပျၢ်န့ၣ် လဲၤသးကဒါလၢဝဲတပၤဃဲကလါကွၢ်လီၤ တကွၢ်ဘၣ် တၢ်တဲဝဲခံခဲန့ၣ် ဆၢကတီၢ်တဒါမံဒုးအိၣ်လံနၤ တဘျီန့ၣ်ဒုး ကွၢ်ဒၣ်ပှၤလ့ၣ်တဒုဟဲဘိယံၤ လ့ၣ်တဒုဟဲဘိယံၤဒုး ပှၤဘၣ်မၤကလဲၤဒုဒုလဲၣ်နၤ တစ့ၢ်ပှၤဒီး လၢကပၤဒီး ဟဲ လၢကစၢၢ်ဂ့ၢ်ထံးအီၤဒီး ဟဲထီၣ်ဒုဒီးယံၤတဝဲ ဟဲစံၣ်ဒီး ဆဲးဆဲးဆဲး ဆဲးဆဲးဆဲး ဆဲးဆဲး ပှၤ ဟဲတုၤဒီးခဲန့ၣ် တၢ်ပတုာ်ဒီးခဲန့ၣ် သီၣ်ဒီးလီၤမၢ်ခဲန့ၣ် ဟ့ၣ်ကနၣ်ထံဒၣ် တၢ်ဟဲဒီးဟဲမ့ၢ်တုၤဒီး ကလဲၣ် ဟဲတုၤဒီးတကုာ်ခံဒီးကနၣ် ခွါခဲသ့ၣ်ထူၣ်ခီၣ်ထံးန့ၣ် မ့ၢ်နၢၤဘၣ် ယလီၢ်ယကျဲတစဲးဖိတမှဲးဖိလီၤ ဟဲဝဲ ကဲဟဲဝဲဒီးစီၤသးတစဲးဖိတစဲးဖိယၤန့ၣ်ယဟါန့ၣ် တဘျီန့ၣ်ဘျီ ဖါတံၢ်ညၣ်စုဘီကနၣ်ထံတၢ်ဃဲ ပှၤဝဲဒုးဟိတဘူၣ်လၢၤဘၣ်နၤ စ့ဘိးထီၣ်လံ ခဲန့ၣ်ဘျီဒုဒီး တၢ်ဟဲလီၤဘိးသီၣ်ဘိးသီၣ်အီၣ်တၢ် ပှၤတၢ်အီၣ်တၢ်သီၣ်နၤတဲဝဲခဲန့ၣ် အီၣ်တၢ်သီၣ်ခဲန့ၣ်ဘျီဒု အီပှၤ ပညါန့ၣ်ဆ့ဝဲဘၣ်လံနၤ ပှၤတၢ်ဘူးလီၤကွဲဒုး လ့ၣ်ဘိယံၤ လ့ၣ်ဘိယံၤ ကွၢ်လၢဟဲတုၤဆိဒုဒုခးလီၤဝဲ တခးဘၣ်ဒုခးဘၣ်လၢၤဘၣ်အဂီၢ် တပျၢ်ဃီန့ၣ် ဟဲဘူးလီၤဘူးလီၤဒုန့ၣ် တၢ်အီၣ်တၢ်သီၣ်ပျဲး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  ခဲန့ၣ်ဘျီဒု ပှၤ တထံၣ်ဃီန့ၣ် ဖါတံၢ်ညၣ်စုဘီန့ၣ် ကထုးလီၤတၢ်မံလၢထၢၣ်ပူၤန့ၣ် ကလၢလီၤဝဲကကၠီ ကကၠီ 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 ဆံးလီၤတၢ်မံလၢမူဖးဖီန့ၣ် ခဲကလါဘျီန့ၣ် ဝံၣ်လီၤဝဲ ကယီကယီကယီ ခွံခွါန့ၣ်သ တၢ်ဖိတၢ်လံၤသ့ၣ်န့ၣ် ဘၣ်သ့ၣ်ညါနံၤယဲ ဒီပုၢ်ဒီဝဲၢ် တထံၣ်ဃီန့ၣ်လဲၤထိနတၢ်မံခိၣ်သၣ်ဃံဒီး တီတီဒီးဝဲဖုးကံလီၤ နဘၣ်ထိထီၣ်လၢမူခိၣ်မး နဘၣ်ဝံၣ်လီၤတၢ်မံန့ၣ် ကယီကယီကယီဖီပူၤမး အဝဲသုဝဲ တဖုးတဖးဝဲဘၣ်န့ၣ် ဒ်သိးဝဲလၢ အသုတူၢ်ဘၣ်လၢအသုသးန့ၣ် ဒ်သိးမုၢ်ဆ့ၣ်မုၢ်ဂီၤလီၤမး အိၣ်ဒၣ် ဒ်သိးခဲမုၢ်ဆါတဘျီ ခဲမုၢ်နၤတဘျီယါန့ၣ်လီၤ. မ့ၢ်လၢတတူၢ်ကလာ်န့ၣ်လဲၤထိပှဲၤဒီးတၢ်မံယါန့ၣ် အဝဲကံထံဃီလီၤဝဲဖုးဒဲး ဝံၣ်လီၤဝဲတၢ်မံခဲန့ၣ် ကယီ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 လၢပှၤကွၢ် ဘၣ်လၢတၢ်ဟိဖးတဒုမူနီၤက့နၤခဲန့ၣ်ဘျီန့ၣ် ပှၤ အတၢ်အီၣ်တဖံးသၣ်န့ၣ် ယၤ ပှၤကိာ်ပူၤဟိတဒဲးနၤ တဲဝဲဒၣ် ပှၤနၢဒုးကိးရီနၤတၢ်ဟိဖးဒုန့ၣ် တပျၢ်ခဲန့ၣ်ဘျီ ပှၤ ဖါတံၢ်ညၣ်စုဘီန့ၣ် တမၤယံာ်မၤနီၢ်သးလၢၤဘၣ် တပျၢ်န့ၣ် ပ့ၤညိၣ်လီၤကျိလီၤကျိပိာ်လီၤကလီၤနၤဖဲန့ၣ် ပှၤတထံၣ်ဃီန့ၣ် တၢ်ဟိဖးဒုန့ၣ် ရ့လီၤသးပိာ်ကလီၤနၤဖဲန့ၣ် ပှၤမ့ၢ်လၢအဂၤသ့ၣ်တဖၣ်န့ၣ်ဒုး စံၣ်လၢကလီၤနၤ စံၣ်ပလဲၤစံၣ်ပလီၤဒုး တယာ်တဘၣ်လၢၤကဘၣ်ခဲန့ၣ်ဘျီန့ၣ် စံၣ်ဝဲခဲန့ၣ် ပှၤဖါတံၢ်ညၣ်စုဘီန့ၣ် ကွၢ်တဝဲထိလီၤတံၢ်ဒီးတၢ်မံခဲန့ၣ်ဘျီဒီး ပှၤ တၢ်ခီၣ်ထူၣ်မလဲၤသးထဲ ထဲ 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 ပှၤတစ့ၢ်ဘျီ တၢ်အိၣ်ညါဂၢၢ်တပၢၢ်ကလါခဲန့ၣ်နၤ တၢ်အိၣ်ဂၢၢ်တပၢၢ်လီၤဒီး ပှၤတၢ်ဆ့ၣ်ခဲန့ၣ် တဲဝဲဒၣ်တၢ်ကဘၣ်ကဲအနၣ်ရံၣ် 10 ခဲန့ၣ်ဘျီန့ၣ် တၢ်နဘၣ်ဟဲတၢ်ဆၢကတီၢ်ဟဲတၢ်ကျဲသ့ၣ်ယံာ်ယံာ်တက့ၢ် တၢ်လၢမုၢ်အတၢ်က့ၤလီၤ နကစံၣ်လီၤ နကက့ၤထီၣ်တၢ် နကက့ၤ မုၢ်အတၢ်က့ၤလီၤ နတထံၣ်ပူၤနၢကျဲဘၣ်န့ၣ် နကက့ၤထီၣ် နတၢ်ဘၣ်ယိၣ်အိၣ်ဒီးက့ၤ ကက့ၤထီၣ်ဒီးက့ၤတသ့ဘၣ် ပှၤဖါတံၢ်ညၣ်စုဘီန့ၣ်ဒုး ဘၣ်အိၣ်တုၤဝါက့ၤဝဲမုာ်ခဲခဲန့ၣ်လီၤနၤ တဲဝဲဒၣ်အိၣ်ဝဲ ဒီးတနၤကျၢၤခဲန့ၣ် တနၢ်ဟူလၢတၢ်ဟဲသီၣ်ဟဲသဲလၢအဂၤနီတမံၤလၢၤဘၣ်နၤ ပမ့ၢ်တဲလၢအဖုၣ်ဒီးဒုး ပှၤမုၢ်ဝါထီၣ်ဒီးလံနၤ မုၢ်ဝါထီၣ်သူလ့သူလ့ခဲန့ၣ်ဘျီ ပှၤဆီမံၤအိၣ်အိၣ် ထိၣ်ဖိလံၣ်ဖိကိးလီၤ ပှ့ၤသယုၢ်ပှ့ၤသညိသီၣ်ဆံးဆံးကၠၢ်ကၠၢ်ကယါပာ်နၤခဲန့ၣ်ဘျီန့ၣ် တ တဘျီန့ၣ် ပှၤဖါတံၢ်ညၣ်စုဘီန့ၣ် မုၢ်ဝါလီၤသူလ့ၤသူလ့ၤလံနၤ. ခဲန့ၣ်ဘျီဒီး ပှၤဒုးမုၢ်ဝါယဲဒုးတဘၣ်နီတမံၤလၢၤဘၣ် တၢ်တဲဝဲ. မ့ၢ်ဒ်သိးလၢမုၢ်နၤကီၢ်ခီဒီး မ့ၢ်ထံၣ်လီၤဘၣ်လၢပာ်ဖီမုၢ်တကွၢ်လၢ်ဒီး ခဲကီးဒီးတၢ်ကီတၢ်ခဲမ့ၢ်ကဲလီၤတသး မုၢ်နၤတၢ်ခံးကဲတထံၣ်ပူၤနၢ်ကျဲအါဘျီလီၤမၤဒီးတဘၣ်လၢၤဘၣ် ခဲန့ၣ်. တဘျီဒီးမုၢ်ဝါတဂ့ၤဒံးဘၣ် နာ်က့သ့ၣ် မုၢ်ဝါလီၤသူလ့ၤသူလ့ၤ ကဘၣ်လၢ 5 နၣ်ရံၣ်ဘျဲၣ်အဆဲးန့ၣ်ဒုး ပှၤမုၢ်ဝါထီၣ်မၤကယီကယီနၤ ခဲန့ၣ်ဘျီ စံၣ်လီၤလံနၤ. စံၣ်လီၤဘျီဒီး ပှၤက့ၤလီၤကွၢ်ဒီး တၢ်ဟိဖးပှၢ်တဒုမုၢ်နီၤနၤ ခဲန့ၣ်. တၢ်ဟိဖးပှၢ်တဒုမုၢ်နီၤ နသ့ၣ်ကွၢ်ဝဲတၢ်အိၣ်ဘၣ်လီၤဘၣ်စးကစီဒီနၤ တၢ်ကလီၤမုၢ်လီၤမၢ်လၢကပျီလီၤပျီကျဲသ့ၣ်တဖၣ်န့ၣ် တအိၣ်နီတမံၤ ဖီကလီၢ်ကွၢ်ဝဲခီန့ၣ် ပှၤတၢ်အိၣ်မၤဆိတ့ၢ်လၢန့ၣ် တၢ်ဟိဒုးနခးလၢမုၢ်ဟါလီၤထီဒုး အိၣ်ဒီးတနၤကျၢၤညါဒုး စိညါက့ၤမ့ၢ်ယၤ ဒီပုၢ်ဒီဝဲၢ်သ့ၣ်. တဘျီန့ၣ်ဒုးတမၤယံာ်မၤနီၢ်သးလၢၤဘၣ် ခဲဘျီန့ၣ် ပှၤကညီလၢညါမၤလၢထဲကူဝဲ ထဲကူဘံလီၤဝဲအစုခီၣ်ယါကီယါကီ ပုၢ်လီၤလၢချၢဃံန့ၣ် ပှၤတထံၣ်ဃီန့ၣ် ခဲဘျီဖါတံၢ်ညၣ်စုဘီန့ၣ် ဟးက့ၤလီၤက့ၤလၢနၤ ဟးက့ၤလီၤ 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 ပှၤ ပမ့ၢ်တဲလၢဖုၣ်န့ၣ်ဒုး ဟးက့ၤတုၤမးလၢအတီၤလၢဒဲက့ၤနၤ ဟးက့ၤတုၤဝဲတၢ်အမါဒုး ဖီမ့ၤဖီထံကၢနၤ နၤခဲန့ၣ်မၤကဲလီၤမုၢ်အီၤပၢ် ဟဲက့ၤတုၤလီၤဒီး ပှၤကွၢ်ဝဲမၤဖီမ့ၤဖီထံကၢနၤ မ့ၢ်အိၣ်ဒီးတနၤကျၢၤနၤသ့ၣ် တၢ်ကီတၢ်ခဲတကဲသးဒီးအနီတမံၤက့ၤမးမး ပှၤကညီဒီးတၢ်လီၢ်ဒီး ပအိၣ်တမ့ၢ်ခါန့ၣ်ဒီး ပအိၣ်ညီနုၢ် ပအိၣ်လၢခံလၢညါဂ့ၤဂ့ၤလံဒီး တဘျီန့ၣ် ဟဲက့ၤတုၤလီၤကွၢ် ဝ့ၢ်ဒ့မုၣ်, ဒ့မုၣ်လၢဆီဟဲက့ၤလံ, ဟဲက့ၤလံဧါ ဆီတဲဝဲ, မ့မ့ၢ်ဟဲက့ၤလံ ခဲန့ၣ်ဘျီဒီးပှၤအမါန့ၣ်, အမါန့ၣ်ကွၢ် အ့အ့ ဆီပှၤန့ၢ်တၢ်ဒုးတဆံးအီၤမး တၢ်ဒုးတၢ်ပှၤကိးကလီၤ, ဒီးတၢ်ဖိဘီ တၢ်ဖိဘီဒ့မုၣ် တၢ်ဟူဝဲဒ့ဧါ, ပှၤဖးပှၢ်ဒီး, အီၤ လဲၤခါဖျၢၣ်တလီၤ လဲၤတခါလၢထံခွါခံလၢကစၢၢ်ကပၤလိၤလၢတၢ်တီၤန့ၣ်ဟီန့ၣ် လၢဆီတဲနၤလိၣ်န့ၣ်ထဲဧါ, မ့ၢ်ကဲနုၤဘၣ်မၤယလီၤ ဆီတဲဝဲ တဘၣ်မၤယလဲၣ် ဒ့မုၣ်ဘၣ်မၤကဲလီၤမုၢ်ဘၣ်ဃိဆူၣ်ယၤနၤတဲဝဲ, အၢန့ၣ်တဲဝဲမၤကဲနၤဒီးမုၢ်လံ, ပှၤနမၤမ့ၢ်တသ့ဘၣ်ဆူၣ်ဝဲနၤဒ့မုၣ် အိၣ်လၢဆီဟးက့ၤခါန့ၣ် ဆီမၤသ့လီၤတဘၣ်နီတမံၤဘၣ်တဲဝဲ, အၢမၤသ့မၤသ့တဲဝဲခဲန့ၣ် ပှၤမၤသ့ဒီးမၤန့ၣ် ပှၤတတဲဖိတဲအါလၢၤဝဲက့ၤဘၣ် တဘျီန့ၣ် ခဲန့ၣ်ဘျီန့ၣ် အမါန့ၣ်မၤကဲလီၤန့ၢ်အဝၤန့ၣ် မ့ၣ်အူမူးမူးနီၢ်နီၢ်လီၤဒီး ပှၤဟိဝဲဒၣ်တၢ်ဟိဖးတဒုန့ၣ် တဲဝဲတၢ်အကၠီၤကိးညါလၢ ပမ့ၢ်တဲလၢအကၠီၤလၢပယီၤကီၢ်န့ၣ် ခဲန့ၣ်ခါန့ၣ် ပှၤကၠီၤဆၢကတီၢ်န့ၣ် တၢ်ကအိၣ်လီၤညါလၢအမၢညါက့ၤန့ၣ် ပှၤတၢ်ဟိဖးဒုန့ၣ် ဖးဒိၣ်ဒုညါက့ၤ တဘျီခဲန့ၣ်ဘျီဒုဒီး ပှၤဟိဝဲဆူၣ်န့ၣ် ဒီမိၢ်ဝၤခံဂၤန့ၣ် ဟိဝဲဆူၣ်ကွၢ်ဝဲဆူၣ်မၤမူးမူးနီၢ်နီၢ်ဘျီဒု တီလီၤဝဲဒ်သိးတၢ်ခံခဲန့ၣ်ဆၢကတီၢ်ခါဒုး ပှၤဆါတၢ်တစဲးတမှဲးဖိသ့ၣ်အိၣ်ယံာ်လံမး ပှၤဆါတၢ်ကျိၣ်ဖိစ့ဖိသဲး တဆံဖိတစိဖိတဘှဲဖိတပီၢ်ဖိခံပီၢ်ဖိသ့ၣ်မတၤဒုးအိၣ်ယံာ်လံ တၢ်တဲဝဲတၢ်ဒူၣ်န့ၣ် တဘျီခဲဘျီ တီလီၤဝဲတပီၢ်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 ခဲဘျီဒီး တပီၢ်ပီၢ်ဒိၣ်မး တပှၤဆါတၢ်လၢညါဘၣ်ပီၢ်ဘၣ်ပာ်ဂ့ၤမး တဒ်သိးခံဆၢကတီၢ်ခါန့ၣ် မ့ၢ်ခါန့ၣ်တပီၢ်ဒီးတၢ်နအီၣ်တမီဒီး မ့ၢ်တဲလၢတၢ်ကဒိးမ့ၢ်ယၤ မ့ၢ်လၢညါတပီၢ်တပီၢ်ပီၢ်ဒီးအါယၤသံနၤတဝဲ ပှၤတၢ်ပှဲၤထီၣ်ညါတၢ်မၢဘျဲၣ်ဘျဲၣ်ယနၤ ဘျဲၣ်ဘိကိၣ်ဘျဲၣ်ပီၢ်ညါယတဝဲခဲန့ၣ် တဘျီဒုဒီးတဲဝဲအမါန့ၣ် တဲတမ့ၢ်အကၠီတၢ်ဘၣ်မၤယလီၤ ဘၣ်ဆါ ဘၣ်လဲၤဆါလၢဒူခိၣ်သဝီပူၤဧါ ပှၤတဲဝဲလဲၤဆါဒူခိၣ်သဝီပူၤမ့ၢ် တဲဝဲဒၣ်လၢအံၤဒီး ပကိးကိးလၢပၢ်မး တဲဝဲပပၢ်ဒိၣ်ခဲ ကဲပသရၣ်ပအိၣ်ခိးန့ၣ်အတၢ်ဂၤဒီး ပဘၣ်က့ၤဟ့ၣ်ထီၣ်နီတပီၢ်က့ တဘျီဒီးလၢပမိၢ်ပၢ်သ့ၣ်ဘၣ်က့ၤဟ့ၣ်ထီၣ်က့တဲဝဲ အၢန့ၣ်တဘျီခဲန့ၣ်ဘျီဒီး အမါန့ၣ်တဲအၢဒီး မ့ၢ်ဘၣ်က့ၤဟ့ၣ်အီၣ်ဒီးက့ၤဟ့ၣ်အီၣ်ယၤ မၤဘၣ် တဲဝဲ နဘၣ်က့ၤကၠီ ယဘၣ်က့ၤကၠီန့ၣ်အီၤဧါ တဲဝဲခဲက့ၤကၠီတဂၤသ့ၣ်န့ၣ်လီၤ သတၢ်ပဒီမိၢ်ဝၤဒ်သိးလီၤ ခဲန့ၣ်ဘျီဒုဒီး ပှၤပျးလီၤ တၢ်တဲဝဲခဲန့ၣ်န့ၣ် အဝၤန့ၣ်ကဟဲက့ၤကၠီန့ၣ် အဝၤန့ၣ်ကဟဲက့ၤကၠီန့ၣ်အမံၤပှၢ် ကဟဲက့ၤကၠီန့ၣ်အမံၤပှၢ်လၢအမါဟီန့ၣ်လီၤဒီး တဲဒၣ်အကလဲၤဆါတၢ်ဟိညၣ်န့ၣ်လၢသဝီပူၤ တဲဝဲဒၣ်အမါန့ၣ် တဲဝဲဒၣ်နလဲၤဆါကၠိလၢသဝီပူၤနီၤ ဒ့မုၣ်တဲဝဲ ကၠီက့ၤကၠီန့ၣ် မိၢ်ပၢ်မ့ၢ်ဝံၤလီၤဒီး ကလဲၤပၠးကၠိက့ၤနၤ အၢန့ၣ် ခဲန့ၣ်ဘျီန့ၣ် အမါဒီးတီဒီးထီညါ ဒီးတၢ်ဟိညၣ်တကပၤလီၤဒီး လဲၤလီၤဝဲန့ၣ် ဝံၤလၢ တီလီၤတမ့ၢ်ဘၣ် ပှၤဝံၤလၢကုဖိလၢညါမးလၢကုဒၣ် ဝံၤထီၣ်လၢကုဘျီဒီးလဲၤလီၤဝဲန့ၣ် လဲၤလီၤဘျီန့ၣ် ပှၤတပျၢ်ဃီန့ၣ် လဲၤကၠီန့ၢ်ဆိဝဲဒၣ်လၢအဝဲအဝၤန့ၣ် က့ၤကၠီန့ၢ်ဆိလၢအသရၣ်တဂၤန့ၣ်ယါ ကၠီလီၤဝဲခံပီၢ် ခဲန့ၣ်ဘျီ ကၠီလီၤခံပီၢ်ဒီးက့ၤဝဲန့ၣ် က့ၤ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 တုၤဝဲလၢ အဖါတံၢ်ဟဲအိၣ် လဲၤအိၣ်ခိးန့ၢ်ဝဲလီၤပာ်ကျိာ်ဂၤန့ၣ်ဘျီဒီး ကိးဝ့ၢ်ဖါတံၢ် ဝ့ၢ်ဖါတံၢ် ဝ့ၢ်ပၢ်ဒိၣ် ကိးကဲန့ၣ် ကိးလၢပၢ်ဒိၣ်မး တခါန့ၣ် တၢ်ဝဲမိၢ်ပၢ်ဒိၣ်ဝဲ မ့ၢ်နဘၣ်ဟးကိးမိၢ်ကိးပၢ်ဝဲလီၤတဲ ဝ့ၢ်ဖးဒိၣ် မိၢ်ဒိၣ် အိၣ်နီတဂၤယၤ ခဲန့ၣ်ဘျီ, တဘျီန့ၣ် အိၣ်မုၢ်မတဂၤက့ၤကိးဒၣ်ယလဲၣ် ဘၣ်ဒီး ဖါညၣ်စူၣ်ဘီဒီးအသၢ, မုၢ်ပှၢ်လဲၤကွၢ်လံ, အီဒီး တဲဝဲတၢ်ကိးလၢဖိခွါအံၤလီၤ တဲဝဲ, ဒီးဖိခွါဒိၣ်နဟးက့ၤက့ၤလံဧါ, တဲဝဲဟးက့ၤလံ, မိၢ်ဒိၣ်တဲဝဲအံၤ, ဟးက့ၤကၠီနၤတၢ်ဖိဘီညၣ်တခါ, အီမ့ၢ်ဧါဒီးနလဲၤန့ၢ်အီၣ်ဒီးကျဲ, ဒီးတဲဝဲဒၣ်ဒီး, တမ့ၢ်ဘၣ်မုၢ်နၤကိးတခီဒီးလဲၤဟးဒီး ဘၣ်တဲဘၣ်တီၤဒီးန့ၣ် ကညါတၢ်ဖိဘီဒုက့ၤ, အီၣ်ဒီးမၤပိာ်တၢ်လၢနပၢ်ဒိၣ်ဘၣ်သးအီၣ်ကသူတကဲတကိးလၢၤဘၣ်လံ လၢတၢ်ဒီးကစၢ်လဲၤတကဲက့ၤတကဲဘၣ်ဘျီဒီး တအီၣ်ဘၣ်အီဘၣ်လၢၤဘၣ်, မ့ၢ်ဒ်သိးလၢလဲၤကဲက့ၤကဲလၢညါဒီး အီၣ်ဘၣ်မးမးက့ၤလီၤတဲဝဲ, ဘၣ်ပှၢ်ပှၢ်ထီၣ်အိၣ်ဘှံးဆိလံ, အိၣ်ဘှံးဆိ, အံၤဒီး ပှၢ်တဲဝဲ, မိၢ်ဒိၣ်အိၣ်ဘှံးချုးလၢၤဘၣ်လၢန့ၣ် ယမါလဲၤဆါတၢ်ဖိဘီညၣ်လၢဒူခိၣ်သဝီပူၤန့ၣ်, ဒီး မ့ၢ်န့ၢ်န့ၣ်လဲၤဆါဟီ တဲဝဲဒၣ် ကိညၣ်လီၤဝဲသံသၣ်ပှ့ၤဆိကမိၣ်ပှ့ၤ, ဒီးတဘၣ်ပှ့ၤအီၣ်ပှ့ၤအီၣ်ဒီး ကိညၣ်လီၤဝဲဘှံးဘှ့ၣ်ဘှံးသးပှ့ၤတစဲးတမှဲၤဖိ, မၤမ့ၢ်သ့န့ၣ်မၤဟီ, မိၢ်ဒိၣ်ပၢ်ဒိၣ်တတဲအါနသုတၢ်နီတမံၤဘၣ်မၤဟီ အန့ၣ်တမ့ၢ်ဘၣ် အိၣ်ဘှံးတသ့ဘၣ် ဘၣ်ဒီး အဝဲ မိၢ်ဒိၣ်လၢန့ၣ် ယဘၣ်က့ၤကၠီ ယအဲၣ်ဒိးက့ၤကၠီန့ၢ်ဘၣ်သး ယမံၤပှၢ်တၢ်ဖိဘီညၣ် နီတပီၢ်ယမး တဲဝဲဒၣ် ဒီးက့ၤကၠီတၢ်လၢပမိၢ်ပၢ်န့ၣ် ပမိၢ်ပၢ်သရၣ်သမါန့ၣ် အဂ့ၤဒိၣ်မးတဲဝဲ, ပတဘၣ်လိၣ်သးပ့ၤနီၣ်ဘၣ်, ပမ့ၢ်သးပ့ၤနီၣ်န့ၣ် တဂ့ၤလၢပဂီၢ်ဘၣ်မး ပမ့ၢ်နီၣ်ဘၣ်ထီဘိန့ၣ် တစိၤလၢပသးန့ၣ် ပမၤအီၣ်မၤအီမၤထီၣ်အီၣ်ထီထီဘိလီၤအဃိသတးန့ၣ် သးပ့ၤနီၣ်တဂ့ၤ ဖိခွါဒိၣ်တဲဝဲ နမ့ၢ်တချုးဒါဘၣ်ဒီး လၢမ့ၢ်ချုးမ့ၢ်ဒါတဘျီမးဒီး ဟးက့ၤအိၣ်တကိးမိၢ်ပၢ်ယါနၤ, န့ၣ် မ့ၢ်ယဲန့ၣ်ကလဲၤဆိဒီးနီၤ မိၢ်ဒိၣ် မ့မ့ၢ်မ့ၢ် ပၢ်ဒိၣ်ကလဲၤဆိနီၤ ဖိခွါဒိၣ်ကလဲၤမ့ၢ်ဂ့ၤ, ပှၢ်တဘျီကန့ၣ်ဘျီဒုန့ၣ် အဝဲ ဖါတံၢ်ညၣ်စူၣ်ဘီန့ၣ်ကန့ၣ်ဘျီဒီး ခး ပျးလီၤဒီးကျဲဒီးက့ၤဒီးလၢမံၤပှၢ်အိၣ်န့ၣ်ကန့ၣ်ဘျီန့ၣ် က့ၤလၢမံၤပှၢ်အိၣ်ဒီးဘျီန့ၣ် ပက့ၤက့ၤက့ၤဘျီဒီး က့ၤကွၢ်ဟံၣ်ပူၤယါခီယါခီလီၤဒီး အမံၤပှၢ်န့ၣ် တၢ်အိၣ်ကနၤ အိၣ်လၢဟံၣ်ပူၤလၢကလဲၤထဲးပူၤန့ၣ်ခံဂၤဒဲး တဲဝဲဒၣ်, လၢခးဆ့ၣ်နီၤခိၣ်န့ၣ်ဘျီဒီး လဲၤထီၣ်ဝဲယါခီယါခီလီၤဒီး တဲဝဲ မိၢ်ပၢ်ဧၢ, တဲဝဲအံၤဒုး မုၢ်နၤဂီၤတခီဒီး လဲၤဟးအီၣ်ဘၣ်တံၢ်ဘၣ်တီၤဒီး န့ၢ်အီၣ်က့ၤတၢ်ဖိဘီဖိတဒု တဘျီဒီး အက့ၤကၠီန့ၢ်သုယ့ၣ် တဲဝဲ မၤအီၣ်မၤအီက့ၤနီၤ ပာ်န့ၢ်သုဂဲၤန့ၣ်, အမံၤပှၢ်န့ၣ်ကွၢ်လဘျါ မံၤပှၢ်ပိာ်ခွါန့ၣ်တဲ အမံၤပှၢ်ပိာ်ခွါန့ၣ် အသးဂ့ၤလီၤ မ့ၢ်တၢ်တဲဝဲဒၣ် တၢ်မၤသးမံၤပှၢ်ပိာ်မုၣ်အီၤဒီး တၢ်တအဲၣ်သုဘၣ်ဒုးတမ့ၢ်ယဘၣ်အဲၣ်သုယဲ တၢ်မၤသး တၢ်လၢ မံၤပှၢ်မ့ၢ်အိၣ်ဒီး တဲတၢ်ကိာ်ပူၤသ့ဒီးအိၣ်နီၤက့နၤ ဒီပုၢ်ဒီဝဲၢ်တဲအသ့မၤတဘၣ်အဂၤမံၤ, တဘျီကဘျီဒီးမ့ၢ် ဘျီဒီး အမံၤပှၢ်န့ၣ် မ့ၢ်ဘၣ်ဖိခွါဒီး နလဲၤန့ၢ်အီၣ်တၢ်ဖိဘီဒီး နဘၣ် အက့ၤကၠီန့ၢ်လၢ မိၢ်ပၢ်မးလဲၣ်ဒီး မ့ၢ်န့ၢ်အီၣ်ဒီး သုမၤလၢသုကျိာ်န့ၣ် လဲၤဆါအီၣ်န့ၣ် ခံခါန့ၣ်ဆၢကတီၢ်ဒီး ဘၣ်ဆါတၢ်သ့ၣ်အိၣ်က့ၤ ဆါဒီးန့ၢ်ဝဲသုညၣ်ပှ့ၤ အံသၣ်ပှ့ၤ ဆိကမိၣ်ပှ့ၤ ညၣ်အုၣ်ပှ့ၤယါနၤ, တဲဝဲဒၣ်တလိၣ်ဘၣ်ဖးဒီးလၢန့ၣ်ဒီး ပန့ၢ်အီၣ်အိၣ်တဘျုးပီၢ်က့ၤ အကၠီအိၣ်ညါလၢအမၢညါက့ၤလၢန့ၣ် ပကစၢ်လဲၤဆါအီၣ်လၢန့ၣ် ဖိမုၣ်လဲၤဆါမုာ်လၢန့ၣ် ကဲဘျီန့ၣ် တဲဝဲဒၣ်လၢနမါမး မ့ၢ်အိၣ်ဆူၣ်အိၣ်ချ့လီၤ သုအိၣ်ဒီးဟဲက့ၤဟးဘျီဘျီယၤ ပမ့ၢ်ချုးမ့ၢ်ဒါဒီး ပဟဲက့ၤလီၤ ပၢ်တဘၣ်နီတမံၤ ခါန့ၣ်ဒ်တချုးအါဘၣ်နီၤ ပၢ်ကလဲၤလူၤပၠးကၠိက့ၤယမါ, မ့ၢ်လဲၤဒီးလဲၤ, ပှၢ်တဘျီန့ၣ်ဘျီဒီး ဘျံးလီၤခိၣ်ဒီး ဟးကံလီၤဒီးအမံၤပှၢ်ဟံၣ်ပူၤလီၤ လဲၤပၠးကၠိအမါန့ၣ် တၢ်တဲန့ၣ် ပှၤအမါန့ၣ် လဲၤဆါဝဲ လဲၤဆါတၢ်လၢဒူခိၣ်သဝီပူၤန့ၣ် တပျၢ်ဖိန့ၣ် အတၢ်လၢညါက့ၤ တဲဝဲဒၣ် လဲၤဆါဝဲဒၣ်ဒီးအဝၤလဲၤပိာ်ကၠိအတုၤဒီးတၢ်ညၣ်လၢာ်န့ၣ် ဘၣ်ပိာ်ညါက့ၤလီၤ တဲဝဲခဲန့ၣ် တဘျီဒီး ခဲတဘျီန့ၣ် တၢ်ပာ်ဟံးအီၣ်တၢ်ဖံးတၢ်ညၣ်တပီၢ်န့ၣ် ကဘၣ်လၢတဘၣ်ဖိကဘၣ်ဖိက့ၤဘၣ်ဒီး မ့ၢ်စံးအါစံးစး တၢ်န့ၢ်ဆံးဒုးဘျုးပီၢ်ဘျုးဆံးဘျုးစိညါက့ၤခဲန့ၣ်ဘျီဒီး လဲၤကၠိမါဒီးမုၣ်ပှၢ်ဒီး နဟဲတုၤခဲလၢာ်တဲဝဲ တုၤခဲလီၤ ဖုပှၢ်လၢာ်လံ ပက့ၤအီၤ မ့ၢ်လၢာ်ဘျီဒီးပက့ၤန့ၣ် တဲဝဲ ပှၤဟး ဘျၢတဘျုးခိၣ်ဒီး ဟးက့ၤဟးက့ၤ မ့ၢ်တဲလၢဖုဒီး ဟးက့ၤတုၤဒီးလၢအဒဲဒီးန့ၣ် လၢအဟံၣ်န့ၣ် အဒဲဒုးတမ့ၢ်အပာ်ကဲလၢအဟံၣ်လီၤမး တၢ်ပှၤဟံၣ်တအိၣ်ဃီတအိၣ်ဒီး ပှၤဖျ့လီၤလၢတီၤလၢဒဲးဘၣ်ဝဲယဲန့ၣ် ပှၤတၢ်လီၢ်ဒုးဆူၣ်အံၤန့ၣ် တၢ်လီၢ်ဒုးဆူၣ်မးက့ၤ တဲဝဲ တၢ်လီၢ်တလိၣ်နၤန့ၣ် တခီတဘျီန့ၣ် အိၣ်တၢ်ဒီးဘၣ်ဒီးတၢ်ကျိၤတၢ်ကျိၤဒီးက့ၤ တဲဝဲ ဘၣ်တၢ်မုၢ်ဃၢ်ကျိၤအသ့ၣ်ညါဘၣ် တၢ်ဖးဒိၣ်သ့ၣ်အကျိၤဧါန့ၣ် တဲဝဲအိၣ်ဒီးဝဲခဲန့ၣ် တနံၤဘၣ်တနံၤ တသီဘၣ်တသီန့ၣ် ဟဲက့ၤဖီၣ် တဘျီန့ၣ် တဲဝဲပှၤ ဖါတံၢ်ညၣ်စုဘီန့ၣ် တဘျီဘျီန့ၣ် အမါန့ၣ် နီၣ်လိာ်သးလံ ဘၣ်တနံၤန့ၣ် တၢ်ယံာ်လီၤယံာ်လီၤ ပဒီမါဝၤသ့ၣ် ပန့ၢ်လိာ်သးယံာ်လီၤယံာ်လီၤဘျီဒီး အိၣ်လီၤဒီးဟုးဒီးသးအံၤနၤ ပှၤတဲဝဲဒၣ် အိၣ်လီၤဒီးဟုးဒီးသးလီၤ အမါန့ၣ် ဒၢလီၤလံ ဒၢလီၤဘျီဒီး ပှၤအိၣ်ဝဲဒၣ်မုၢ်ကၠါန့ၣ် လဲၤဖံးလဲၤမၤဝဲတကဲဒိၣ်ဒိၣ်လၢၤဘၣ်နၤ တၢ်တဲဝဲ အတံၤညါစုဘီန့ၣ် ဘၣ်လဲၤဂဲၤကတၢၢ်တဂၤန့ၣ် အမါန့ၣ်ကလဲၤပျးသးခံန့ၣ် လဲၤတကဲဘၣ် ခဲန့ၣ်ဘျီဒီး တုၤဒၣ်လဲာ်ဂ့ၤဒၣ်မုၢ်ကၠၢ်ဒီး အမါအိၣ်လၢဟံၣ်လီၢ်ခံဒီး ဖီဝဲမ့ၤဖိထံဖိတစဲးဖိတမှဲးဖိကဲန့ၣ် တၢ်ဖံးတၢ်မၤလၢအဒိၣ်ထီဒီး တၢ်အိၣ်လီၤဒီးဟုဒီးသးဒီးဒၢပှၤလီၤဘျီဒီး မၤတကဲမၤတကိးလၢၤဘၣ်ခဲဘျီန့ၣ် အိၣ်ဝဲဒၣ်ခဲန့ၣ်ဘျီန့ၣ် တၢ်ဆၢကတီၢ်န့ၣ် လဲၤသဂံၢ်သးတနံၤဘၣ်တနံၤ တသီဘၣ်တသီနၤ တဲဝဲခဲန့ၣ်ဘျီန့ၣ် ခဲဘျီန့ၣ် တနံၤနံၤဒီး အဟုဖီန့ၣ်ဒိၣ်လီၤတကဲးကဲး, တလါလါန့ၣ် အဟုဖီဒိၣ်လီၤတကဲးကဲးလီၤ အမါန့ၣ် တလါလါဒီးဒိၣ်လီၤတကဲးကဲး ခဲန့ၣ်ဘျီန့ၣ် ပှၤတဲဝဲတၢ်ဆၢကတီၢ်န့ၣ် လဲၤသဂံၢ်သးတနံၤဘၣ်တနံၤ တသီဘၣ်တသီ တလါဘၣ်တလါဘျီဒီး ပှၤတၢ်န့ၣ်ပှဲၤလီၤညါလၢ 9 လါက့ၤနၤတဲဝဲ, ဘၣ်တနံၤန့ၣ် ပှဲၤလီၤ 9 လါဘျီဒီး ပှၤဖါတံၢ်ညါစုဘီအမါန့ၣ် တဲဝဲဒၣ်န့ၣ် မၤတဘၣ်နီတစိၤ မါန့ၣ်ဒၢပှၤလီၤလံ ကၢခိၣ်ကၢခံဒီးတနံၣ်အါအါလၢၤက့ၤဘၣ်ခဲန့ၣ် တယၢၤသ့ၣ်ဃၢလီၤက့ၤ ဟုဖီပူၤဒီးအိၣ်ဒီးဖိသၣ်လီၤဒီးဘျီဒုဒီး တယၢၤသ့ၣ်ဃၢလီၤက့ၤ ကလဲၤကက့ၤဒၣ် မုၢ်မ့ၢ်ကၠၢ်ကၠၢ်န့ၣ် လဲၤတီန့ၢ်ဝဲအမါထံမါနိ ဖ့ၣ်ဒီးအီၣ်လုၢ်ဝဲဒၣ်အထံအနိန့ၣ် မူးမူးနီၢ်နီၢ်က့ၤ မါန့ၣ် တဟ့ၣ်တဂ့ၤဒၣ်တၢ်ဖံးတၢ်မၤလၢနးနးချုးချုး တခီတဘျီန့ၣ် မ့ၤဖိထံဖိမးန့ၣ် ဒ်တၢ်ဖီလၢၤဘၣ် တၢ်နဒၢပှၤလီၤဘျီဒု ဘၣ်တနီၤနီၤန့ၣ် ကွၢ်လီၤခီၣ်ထံးမးတဖျါဘၣ် တၢ်တဲဝဲဒၢမ့ၢ်ဒိၣ်သ့ၣ်တဖၣ်န့ၣ် ခီဒုဒီးမုၣ်ကနီၤကၠၢဘျီဒု တမ့ၢ်လၢမုၣ်ပှၢ်ဘၣ် မ့ၢ်မုၣ်ပှၢ်ဒု ဒၢတုၤလၢအလါ 10 ဆံတလါသဲး တၢ်သ့ၣ်တဖၣ်န့ၣ် ပျီပာ်ဟုဖီဒိၣ်မးနၤ ဘၣ်တနီၤနီၤဒု ယီၤသံဘၣ်ထိၣ်ဒ့ၣ်ဖိ ယီၤသံဘၣ်ဆီဖိဒ်နၤ တၢ်တဲဝဲကွၢ်လီၤခီၣ်ထံးတဖျါဘၣ်န့ၣ် ဟုဖီန့ၣ် အဝဲ ဒိၣ်သၣ်တလၢဘျီန့ၣ် တဲဒၣ်မုၣ်ကနီၤဒ်ကၠၢဘျီဒီး ဟုဖီဒုကဆံးကဲးနၤ ဆံးနၤကသ့ၣ်ပှၤဖးဒိၣ်ညါက့ၤ ပှၤမုၣ်ကနီၤဘၣ်တနီၤနီၤနၤသ့ၣ်ပှၤဒၢပှၤတကးတူာ်လူၤဒၢကးဟုနၤတဲဝဲ မ့ၢ်ဝဲန့ၣ်ဒုတၢ်ဖးဒိၣ်ညါက့ၤတဲဝဲ တဲဒၣ်ဒီးအလါဘၣ်လီၤဒီးခဲခဲန့ၣ်ဘျီန့ၣ် ဒီးပှၤဘၣ်တနံၤန့ၣ် နပှၤ ဖါတံၢ်ညါစုဘီန့ၣ် မါန့ၣ်ဟုဖီဆါလီၤလံ တဲဝဲဒၣ်တၢ်လၢဟုဖီဆါလီၤဘျီဒု ပှၤကမံဒီးမံဒီးတမုာ် ကဆၢဒီးကဆၢတၢ်တမုာ် ကဆံးနီၤဒီးအိၣ်တမုာ်ခဲန့ၣ်ဘျီဒု ပှၤတဲဝဲဒၣ် မၤကလဲၣ်အံၤဒုး ပှၤမုၣ်ပှၢ်တဲဝဲတဘျီန့ၣ် ကိးတကိးလီၤသးလၢဒ့မုၣ်လ့ၣ်ကၠီလၢၤဘၣ် နအိၣ်လီၤဒီးဟုဒီးသးတဒုတဖိ ဘၣ်ကိးသးမုၣ်ပှၢ်ဖုပှၢ်လီၤ ခဲန့ၣ်ဘျီန့ၣ် တဘျီန့ၣ်ဒုး တဲဝဲဒၣ်မၤကလဲၣ် ပှၤမုၣ်ပှၢ်ခဲန့ၣ် အံၤဒုးဘၣ်လဲၤကိးဖံသးပှၢ်အိၣ်လၢသဝီပူၤဂၤန့ၣ်ဧါ မ့ၢ်ခဲဒုးနအိၣ်ဆိးလၢလီၢ်ခံနီၤ တဲဝဲနမ့ၢ်လဲၤကိး ပှၤတဲဝဲဒၣ် တဲဝဲဒၣ်တမ့ၢ်လၢခဲမုၢ်နၤယဘၣ် ပှၤမ့မ့ၢ်လၢခဲမုၢ်နၤ ဟုဖီမ့ၢ်ဆါလီၤဘၣ်ခဲမုၢ်နၤဒုး အိၣ်လၢတၢ်ခဲခိၣ်ချၢကၤဒုးကမၣ်အကၠီဝဲန့ၣ် အိၣ်ဒီးဒီမါဝၤခံဂၤ ဒီးဝၤဒီးမ့ၢ်လဲၤကိးသဂၣ်ဒီးဘျီ အိၣ်တီဒီးလၢလီၢ်ခံတဂၤဒုး တၢ်လၢပှၤတံၢ်ဆံးဖိဆံးဆၢကတီၢ်ခါန့ၣ် ပှၤဝဲတသွံၣ်ဘီၣ်ထံဘီၣ်န့ၣ်မၤတဂ့ၤ တၢ်ချုးန့ၢ်ဝဲမုာ်မးနၤ ဒီပုၢ်ဒီဝဲၢ်သ့ၣ် နသုဖိသုမါဒီး မ့ၢ်အအိၣ် သုမ့ၢ်အိၣ်ဒီးဒီဖိဒီးမါဒီး မ့ၢ်အိၣ်လီၢ်ဖိမါဒီး မ့ၢ်အိၣ်လီၢ်လၢဟုဒီးသး ဟုဖီသ့ၣ်မ့ၢ်ဘၣ်တၢ်လၤလီၤဒုး တဘၣ်လိၣ်ဟးအိၣ်လီၤကဲဒီးမိၢ်ဒီးပၢ်တဂ့ၤနၤ ဒီပုၢ်ဒီဝဲၢ်သ့ၣ် ပှၤ ယကတဲပလီၢ်ဃာ်နသုနၤ ဟးအိၣ်နၤကံနၤစိၤလၢတၢ်ကျိၤတၢ်ချၢတဂ့ၤ က့ၤအိၣ်ခိၣ်ကးဒီးမိၢ်ဒီးပၢ် မ့တမ့ၢ်ဒီးမုၢ်ဂၤဖါတံၢ်ဒီးပုၢ်ဒီဝဲၢ်သ့ၣ်ဒီး မ့ၢ်လီၤဘၣ်တၢ်ကီတၢ်ခဲ မ့တမံၤဂ့ၤတမံၤဂ့ၤ ဘၣ်လဲၤကိးသအူသဂၣ်သ့ၣ်မတၤဒီး ပှၤအိၣ်ဂုၤဝဲစုတ့ၢ်ခီၣ်တ့ၢ်မ့ၢ်အိၣ်ဒီးကိးညါန့ၣ် အဃိသတးန့ၣ် ပှၤမ့ၢ်တအိၣ်စုတ့ၢ်ခီၣ်တ့ၢ်နီတဂၤဒီး ပှၤခဲကိာ်န့ၣ် တၢ်ကီတၢ်ခဲမ့ၢ်ကဲအသးလၢလီၢ်ခံထံၣ်ထွဲပီထွဲဘၣ်န့ၣ် တၢ်ကီတၢ်ခဲကကဲအဒိၣ်ဒိၣ်မုၢ်မုၢ်န့ၣ် ကဟဲကဲအသးတၢ်သံတၢ်ပှၢ်တၢ်တဂ့ၤတၢ်တဝါဘၣ်သ့ၣ်အိၣ်နၤ ဒီပုၢ်ဒီဝဲၢ်သ့ၣ် ကတဲပလီၢ်ပာ်ဘၣ်သးခဲန့ၣ်တကဲးနၤ ခဲန့ၣ်တဘျီန့ၣ် တဲဝဲဒၣ် အတၢ်ဂဲၤဆါဒီးကဘၣ်လၢခဲမုၢ်ဆါဒီးလီၤ ခဲန့ၣ်တဘျီန့ၣ် တဲမုၣ်ပှၢ်ဘၣ်လဲၤကိးသဂၣ်ဧါ ဖံသးပှၢ်တဂၤန့ၣ် ဘၣ်လဲၤကိးဧါနၤ အမါတဲန့ၣ် ပှၤလိၣ်ဘၣ်ပျၢ်လဲၣ်နီၤ ဖုပှၢ်နၤ မ့ၢ်အဆါထီၣ်အဆါထီၣ်လိာ်ကွဲကဲကဲလီၤသနီၤ ဖုပှၢ်လၢဟီဒီး မ့ၢ်အကအိၣ်ဖျဲၣ်အတအိၣ်ဖျဲၣ်ဘၣ်ဒီး တယၤဒီးတဘၣ်ယဘၣ် လၢဟီတဒၢဘၣ်နီၤခဲနီၤခီၣ်ဒီးယဘၣ် တၢတၢတၢ်တဂၤတၢ်က့လီၤ အိၣ်ခိးကနၣ်ဆိဝဲန့ၣ်နီတကၠိၢ်ဖိဒီးဖုပှၢ် တမ့ၢ်ဘၣ် မုၣ်ပှၢ်ပအိၣ်ခိးကနၣ်ကဲကဲဒုးတပ့ၢ်ဘၣ် ယယမ့ၢ်ဆါလီၤကီဒုးမၤတဘၣ်ဘၣ် တအိၣ်ဘူးဒီးသဝူသဂၣ်ဘၣ်လံ ပမ့ၢ်လဲၤကိးဆိဒီးအဂ့ၤဒိၣ်ယၤတဲဝဲ ပှၢ်ခဲန့ၣ်ဘျီန့ၣ် အဝဲန့ၣ်ကတူၢ်တူၢ်လီၤန့ၣ် ပှၢ်အမါတဲဒီး အၢဒီး ဆၢကတီၢ်ခါန့ၣ်ဒုးအိၣ်ကစီၤဆိသ့ဒၣ် မ့ၢ်သ့ဘၣ်ဒီးအဖုပှၢ်န့ၣ်မ့ၢ်လဲၤကိးဒီးလဲၤယၤ ပှၢ်တဘျီန့ၣ် ပှၢ်အဝဲန့ၣ် ချးချ့ထီၣ်လၢဘၣ်ဘၣ်ဒီးစံၣ်လီၤယလီၤနၤ ချးချ့ထီၣ်တမၤခီၣ်ဖံးကျိခီၣ်ဖျီၣ်ဘၣ်နၤ လဲၤစံၣ်ဒီးလဲၤစံၣ် လဲၤစံၣ်လီၤလဲၤစံၣ် လဲၤစံၣ်လီၤလဲၤစံၣ် ပှၢ်တၢ်တဝဲကဘၣ်လဲၤတၢ် ခဲကျဲန့ၣ်နၤ လၢဒူခိၣ်သကိးပူၤန့ၣ် တၢ်ကအိၣ်ယနၤ ပန့ၢ် 20 ဘျဲၣ်ဘျဲၣ် တဲဝဲဒၣ်ကဘိလၢ 30 ခဲန့ၣ်ဘျီန့ၣ်လဲၤဒီး တပျၢ်ဖိဒီးလဲၤတုၤဝဲလၢဖံသးပှၢ်တဂၤန့ၣ်အိၣ်ကနၤ, ဖံသးပှၢ်န့ၣ်အိၣ်ဘျီဒီး လဲၤကိးဝ့ၢ်ဖံ ဝ့ၢ်ဖံဧၢ ဝ့ၢ်ဖံ ဖံသးပှၢ်တဂၤန့ၣ် အိၣ်ဒီးတဂၤဒီးကလီၤ, ပှၤဒံတအိၣ်ဖိတအိၣ်လၢၤကဘၣ် အိၣ်လီၤစူၤလီၤစဲးယကဲန့ၣ်ဘျီန့ၣ်, ဝ့ၢ်ဖံဖံလဲၤကိး, မတၤတဂၤဟဲကိးဒီးတၢ်ဂၤလဲၣ်. ဖံသးပှၢ်န့ၣ်ကွၢ်, ဘၣ်လီၤဖံလံ, ဟဲကိးဖံဒီးတၢ်လိၣ်မံၤမံၤဒီးဧါနၤ, တဲထံၣ်နတဲနတီၢ်ဘၣ်ဖးယံာ်လံ မ့ၢ်နလဲၤအိၣ်ဒီးကလဲၣ်နၤဖံလံ. ပှၢ်တမ့ၢ်ဘၣ်ဖံ ယအိၣ်လၢလီၤပာ်ကလီၤဒဲးန့ၣ် ပှၢ်ဖံဝံသးစူၤလီၤနၤ ဝဲနလဲၤမၤ, လၢယမါဟုပှၢ်ဆါလီၤလံ မၤတဘၣ်ဘၣ် ဖံဝံသးစူၤလီၤ လဲၤမၤစၢၤယၤတထံၣ်, မ့ၢ်လဲၤကွၢ်ကၠူၣ်စဝါလၢဟီဒီးတကျၢၤနီၢ်ခဲနီၢ်ခီၣ်ယဘၣ် လၢအဝဲဂၤဒီးတဒၢဘၣ်နီၢ်ခဲနီၢ်ခီၣ်ယဘၣ်ဒီး အမ့ၢ်အမၤသးဒ်လဲၣ်ဒ်လဲၣ်ဒီး ပှၢ်တယၤတဘၣ်ဘၣ် ဖံဝံသးစူၤလီၤ လဲၤကွၢ်လံ. ဖံလံဒီး မ့ၢ်နမါန့ၣ် အဒၢထီၣ်ဖးယံာ်လံဧါ မ့ၢ်အတၢ်န့ၣ်အလါဘၣ်ယၤလံဧါ. ပှၢ်တယၤတဘၣ်ယဘၣ်နၤ ဖံမ့ၢ်တွဲလၢမုၢ်လါဒီး ကဘၣ်ထီၣ်ညါသု တဲဝဲဆၢကတီၢ်ဘၣ်တၢ်ဒၢတၢ်တၢ်မီၢ်ဂံၢ်မီၢ်ကီးလံဒီး ဝံသးစူၤလီၤဖံ လဲၤထံၣ် မ့ၢ်လဲၤတလဲၤ ဖံလဲၤဖံကဟံးလီၤန့ၣ် ထၢၣ်ဖိမီၤဖိလံနီၤ မ့ၢ်ကဲ တဘျီန့ၣ်ဘျီဒီး အဖံသးပှၢ်န့ၣ် ဟံးလီၤဒီးထၢၣ်ဒီးဃိလီၤဒီးထၢၣ် မၤဃီမၤဃီဒီး ပှၢ်လၢပှၤတဂၤဒီး အိၣ်ခံတတုၤလီၤလၢၤဘၣ်န့ၣ် လၢပှၢ်ဖံသးပှၢ်န့ၣ် တအီၣ်စံၣ်လီၤနီတဘျီလၢၤဘၣ် ကနၣ်သးကိၢ်သးဂီၤဒၣ် ဖံတဝံၤဒီးယၤတဲဝဲ, ဝံၤလံဝံၤလံ တၢ်လံၤဖံစံၣ်လီၤလီၤ. ပှၢ်တဘျီန့ၣ် စံၣ်လီၤဘျီဒီး ဟးက့ၤဝဲဒီဖံလံၤခံဂၤန့ၣ် ဟးက့ၤဟးက့ၤဟးက့ၤကဲဘျီဒီး ပှၢ်ဟးက့ၤဆိလၢဖံသးပှၢ်မဲာ်ညါ ဆဲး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  ကွၢ်လီၤလီၢ်ခံ ပှၢ်တၢ်ဖံသးပှၢ်ဝဲသုက့ၤသးပှၢ် ဟးတချ့က့ၤဘၣ်တၢ်ဘၣ်ဟး, အဟ့ၣ်နၤဖံတဲဝဲ နဟးဘၣ်ချ့လၢၤဘၣ်ပုၢ်နၤဟါ, ဒီးတၢ်လံၤဒီးတလိၣ်ဘၣ်ဒီး ပလဲၤကဘၢကဘၢဒီးကတုၤဝဲယၤ ပှၢ်တမ့ၢ်ဘၣ် လၢန့ၣ် ယမါဟုဖၢဆါဒီး တကဲတကိးလၢၤဘၣ်လံ လၢန့ၣ် မဲာ်လီၢ်ခံအီၤဒီး ပှၤတအိၣ်နီတဂၤက့ၤဘၣ်, ဒီး ပှၤတအိၣ်နီတဂၤအီၤ ဖံလံၤ, နမံၤပှၢ်ခံန့ၣ် နမိၢ်နပၢ်သဲးမး တဟဲအိၣ်ခိးနၤနီတဂၤယၤ, ဒီးတအိၣ်ဘၣ်န့ၣ်ဒီး ပအိၣ်ဒီမါဝၤခံဂၤလီၤ မၤတဘၣ်ဘၣ်ဖံ, တၢ်လၢပှၤ မိၢ်ဒံၣ်မိၢ်ဒၢဒီး ဟုဖၢဆါလီၤ မတၤကၠီဝါတၢ်ပာ်နါက့ၤဝဲကဲနဂၤဘၣ်, အဟ့ၣ်တဲဖိတဲဂၤဒီး ဖံယကပုၢ်ညါနၤလံတဲဝဲ, တလိၣ်ဘၣ်ဖံလံၤလိၤတဲဝဲ ပှၢ်ကဲဘျီဒီး အဝဲပုၢ်လီၤဖံသးပှၢ်န့ၣ်တၢ်, ပှၤသးပှၢ်တၢ် အကံလိကအိၣ်ခဲ 1 ကံလိ 2 ကံလိလီၤ, အါဒုးအိၣ်လၢၤဘၣ်ဒီး မဲာ်သ့နၢ်သ့ ဒီးဃ့ခိၣ်လီၤဃဲလီၤ, ဒီးသရၣ်ပုၢ်လီၤဖံသးပှၢ်န့ၣ် အက့ၤစံၣ်ဝဲ ဆဲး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  ပှၢ် တပျၢ်ဝဲဒီးတၢ်တုၤမးလၢဟံၣ်ယလီၤနၤ, တုၤလၢဟံၣ်န့ၣ် တုၤလၢဒဲန့ၣ်ဘျီဒီးပှၢ်, တဘျီခဲဘျီဒီးပှၢ်ကွၢ်ဝဲမၤကလီၤမး, ပှၢ် အိၣ်လဲၣ် ပှၤဖုပှၢ်တဲဝဲဆါလီၤလံ မၤတပ့ၢ်လၢၤဘၣ် ထံကျီဒၢတဲာ်ဖးလံမီၢ်ကီးတဲဝဲ, အံၤ ဒီးတၢ်လံၤမုၢ်ဒီးထံကျီ တၢ်ဖံကီးကွၢ်ထံကီးဒီး ပှၢ်တဲဝဲတၢ်အိၣ်လီၤညါတထံၣ်ဃီညါ ပှၢ် တၢ်အိၣ်လီၤလံဘၣ်လၢပိာ်မုၣ်ဒီးတဂၤဒီးဂ့ၤမး နပှၢ်ပိာ်မုၣ်ဖိတဂၤန့ၣ်, နပှၢ်အိၣ်ဖျဲၣ်ဖးညီညါ တၢ်တဲဝဲဒၣ်ပှၢ်မိၢ်တအိၣ်ပၢ်တအိၣ် မိၢ်တကနၣ်ဃုာ်ပၢ်တကနၣ်ဃုာ် တကနၣ်ဃုာ်ဘၣ်ကဲန့ၣ်ဘျီန့ၣ် ပှၢ်တဲဝဲဒၣ်တဘၣ်ဒီးတၢ်တ့လီၤန့ၣ် တၢ်ကွၢ်လီၤက့ၤ အိၣ်ဖျဲၣ်မးညီကၢ်က့ၤက့ၤလီၤနၤတဲဝဲ, တၢ်ကီကီခဲခဲဒီးတအိၣ်ဒီးနီတမံၤဒီးကဘၣ်ခဲန့ၣ်လီၤ ဒီးတဲဝဲတၢ်လံၤဒီး နအိၣ်ဖျဲၣ်ဒီးတဂၤဒီး နညီဒီးတဂၤလဲၣ် နမ့ၢ်တၢ်လၢဟဲပိာ်တုၤဒီးတဲဝဲ, တၢ်ပိာ်မုၣ်မ့ၢ်အပှၢ် တၢ်ကံၢ်ညါတဲဝဲ, တၢ်လံၤတၢ်ကံၢ်ညါ ထဲကူတၢ်ကံၢ်ညါအိၣ်ဘျီပှၢ်, ဘၣ်ပျဲပာ်တံၤညါစုဘီန့ၣ် ပှၤကိးလီၤန့ၣ်ထဲကူန့ၣ် ကိးလီၤတဘၣ်ဘၣ် ပှၤဘိၣ်လီၤဒၣ်ခဲန့ၣ်ပှၢ် မၤကဲၤလီၤန့ၣ်ဒီး မၤဘူၣ်ဖးဆၣ် တဲဝဲဒၣ်တချုးလၢအဖိတဘၣ်ခါန့ၣ် မကျီန့ၣ် ပှၤကဝၤဖိမဒုဖိကကနၤနၤ မၤဘၣ်မူနီၢ်က့ၤ, ခဲန့ၣ်ဘျီဒုဒီး မၤကဲၤလီၤမူဖးဆၣ်ဘျီဒုပှၢ် မ့ၢ်သ့မ့ၢ်ဘၣ်ဒီး အိၣ်ဝဲဒၣ်တပျၢ်ခံပျၢ်ဒီး မုၢ်ဟါလီၤဘျီဒီး မုၢ်ဟါလီၤလၢဖံသးပှၢ်န့ၣ် အိၣ်ဂၢၢ်တနၤဒံးခဲန့ၣ် တနံၤဒီးတနၤခဲဘျီဒီး တဘျီန့ၣ် အဝဲက့ၤသၢဝဲဖံသးပှၢ်န့ၣ် အမါဒီးအိၣ်ဆိဝဲလၢလီၢ်ခံန့ၣ် တဘျီန့ၣ်ဘျီဒီး ပှၢ်အိၣ်ဝဲဒီးခဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၢ် ခဲန့ၣ်ဘျီန့ၣ် ဖါတံၢ်ညၣ်စုဘီန့ၣ် သ့ၣ်သးနံၣ်သးလါအါလီၤက့ၤ ဆၢကတီၢ်ခဲန့ၣ် တုၤလၢ 40 ဘျဲၣ်ဘျဲၣ်ဒီးလံနၤ ခဲန့ၣ်ဘျီန့ၣ် ပမ့ၢ်တဲလၢအဖုၣ်န့ၣ် အပှၢ်ဖိမုၣ်န့ၣ် န့ၢ်လီၤညါလါ 4 ဘ့ၣ် 5 ဘ့ၣ်လီၤဒီး အငီၢ်န့ၣ်ဒိၣ်လီၤမးက့ၤခဲန့ၣ်ဘျီဒီး အိၣ်ဝဲတနံၤဘၣ်တနံၤ တသီဘၣ်တသီန့ၣ် ပှၢ်ဖိန့ၣ်သ့ၣ် လၢခံလၢလာ်န့ၣ် လဲၤဃုအီၣ်ဃုအီတဘျီဘျီန့ၣ် ပာ်တ့ၢ်ဝဲဒီးအဖိမါန့ၣ်သ့ကလီၤနၤတဲဝဲ ပာ်တ့ၢ်ဝဲအဖိမါန့ၣ်သ့ အဖိန့ၣ်အိၣ်ဝဲဒၣ် တနံၤဘၣ်တနံၤ တသီဘၣ်တသီ တလါဘၣ်တလါမး တၢ်ပှဲၤညါ 2 နံၣ်ဘျဲၣ်ယဲ ပမ့ၢ်တဲလၢဖုၣ်န့ၣ် 2 နံၣ်ဘျဲၣ်ဘျီဒီး ပှၢ်နၤခဲန့ၣ်ဘျီန့ၣ် မၤတဘၣ်လၢၤဘၣ် အိၣ်ဝဲဒၣ်ခဲန့ၣ်ဘျီန့ၣ် ပှၢ်အိၣ်ဝဲဒၣ်ဖိဒိၣ်လံ ခဲဒီးဘၣ်စ့ကူစ့ပီလၢအဂၤတဆိကၢ်သၢနၤ ပှၢ်တခီတဘျီဒီး လဲၤဃုအီၣ်ဃုအီၣ်ဒုးန့ၢ်အီၣ်လဲၤဆါအီၣ်တၢ်ဖိတၢ်လံၤသ့ၣ်ဒုးန့ၢ်အီၣ်မးမး လၢအကျိၣ်ဖိစ့ဖိသ့ၣ်သ့ၣ်န့ၣ်နၤတဲဝဲ. ပှၤအိၣ်ဒီးဝဲတနံၤခံနံၤခဲန့ၣ်ဘျီဒီး ပှၤဘၣ်တဟါန့ၣ်နၤတၢ်တဲဝဲ, ဘၣ်တဟါန့ၣ် ဘၣ်လၢမုၢ်ဟါလီၤလီၤလံနၤ, မုၢ်ဟါလီၤ 4 နၣ်ရံၣ် 5 နၣ်ရံၣ်ဆ့ၣ်လီၤဒီး ပှၤ ခဲန့ၣ်ဘျီဒုး အမါန့ၣ်ဒုး ဖိဒိၣ်လီၤအိၣ်ဂ့ၤလၢဒဲးန့ၣ် ခဲန့ၣ် အတကိးလၢဒူခိၣ်သဝီပူၤအိၣ်ဒီးတဂၤက့ၤနၤ တၢ်တဲဝဲ. တၢ်တဲဝဲဒၣ်အိၣ်လၢဒူခိၣ်သဝီပူၤလၢန့ၣ်ဂၤ ယွၤဟဲဟးလၢအိၣ်န့ၣ် ဟဲဟးလၢအိၣ်ဘျီဒီး တဲဝဲဒၣ်န့ၣ် တၢ်ဟဲလၢအိၣ်န့ၣ် တၢ်လိၣ်တၢ်လဲၤအိၣ်ဒီးတကၠိၢ်ယံၤ လၢဒူခိၣ်သဝီန့ၣ် တၢ်လိၣ်ဘၣ်လီၤဒီးတအိၣ်တဲဝဲ. တၢ်လိၣ်ဘၣ်လီၤဒီးအိၣ်ယလဲၣ်န့ၣ် တဲဝဲဒၣ်လၢ အမါန့ၣ်မး အမုၢ်ဂၤန့ၣ် တၢ်တအိၣ် ခိၣ်သဝီပူၤန့ၣ်မး တဲဝဲဒၣ် အိၣ်လၢၤဘၣ်တၢ်လၢဒူခိၣ်သဝီဘျီ ဟဲလၢအိၣ်ဘျီဒီး ပှၤ ခဲန့ၣ်ဘျီန့ၣ် အတကိးန့ၣ် ဟဲလံ ဟဲကိးဘျီဒီး ဝ့ၢ်ဒိၣ်ဖု ဝ့ၢ်ဒိၣ်ဖု ညါစုဘီတဲဝဲ အိၣ်ဧါ. အိၣ်မးတဲဝဲ. ပှၤအံၤဒုးတဟါညါဒုး ပှၤလိၣ်ဘၣ်နၤက့ၤ ပှၤတဲပှၤမၢလီၤနၤ, နကဘၣ်က့ၤဒူခိၣ်သဝီပူၤ နက့ၤအီၤဒုးတသ့ဘၣ်. အၢဒီး ဒိၣ်ဖုဒီး မတၤဒုးလိၣ်ဘၣ်လီၤဒီးအိၣ်ဒီးယဲနၤ, တမ့ၢ်ဘၣ်လၢန့ၣ် ကတဲနၤတီတီလီၤတဲဝဲဒိၣ်ဖု, လၢသဝီပူၤန့ၣ် နမါအမုၢ်ဂၤမးတအိၣ်လၢၤဘၣ်တဲဝဲ တဟါညါ ပှၤမၢနက့ၤဖီၣ်စၢၤတၢ် မၤဟံၣ်စၢၤမၤစၢၤတၢ်က့ၤကွၢ်ထွဲတၢ်က့ၤ မုၢ်ဂၤခဲလၢာ်တဂၤလဲၣ်နၤတဲဝဲ, နမါမုၢ်ဂၤခဲဝဲဂၤန့ၣ်, အိ တၢ်တဂၤန့ၣ်တဲဝဲ အၢဒီး တၢ်ဂၤန့ၣ်လီၤ. အၢဒီးတဘျီန့ၣ်ဒုး အၢဒီး အတအိၣ်လၢၤဘၣ်ညါဖးယံာ်လံဧါ ဒိၣ်ဖုတဲဝဲ, အအိၣ်ဘၣ်ခဲမုၢ်ဟါလီၤလီၤ မ့ၢ်ကီး 2 နၣ်ရံၣ် 3 နၣ်ရံၣ်လဲၣ်တဲဝဲ. အၢဒီးမ့ၢ်ဘၣ် ဒိၣ်ဖုဒီးတအိၣ်ဘၣ်ဒီးလိၣ်ဘၣ်ညါလၢယၤ တဲဝဲဒၣ်လၢနပှၤကညီတအိၣ်ဘၣ် နမၢဘၣ်မၢ ပှၤမၢနက့ၤဟံၣ်စၢၤဖီၣ်စၢၤတၢ်က့ၤ, အ့ဒီးပှၤ တၢ်တဟါန့ၣ် ဘၣ်လၢလါသံလါပှဲၤလါပှဲၤထုဒီးက့ၤနၤ, တဲဝဲကဘၣ်လဲၤလံဒီး ဒိၣ်ဖုနတၢ်ကၢသးဒီးက့ၤ ဆိကမိၣ်ယဟးတမုာ်က့ၤတမုာ်နီတကၠိၣ်ကၠိၣ်ဘၣ်ဒီး လၢဟီဒီးမ့ၢ်လဲၤဒီးဒိၣ်မုၢ်ပှၢ်ဒီးအိၣ်လီၢ်ခံဒီးဖိမုၣ်ခံဂၤဒီး မၤဒီးကလဲၣ်, အိၣ်ဝဲဒုးအိၣ်ဝဲသ့လီၤမးတဲဝဲ. အၢ နကဘၣ်က့ၤနၤ ဒိၣ်ဖု နကဘၣ်က့ၤတဝီဖိ နတက့ၤဘၣ်ဒုးတသ့ဘၣ်နၤ. ဒိၣ်ဖု မ့ၢ်ကၢ်ဒီးကၢ်ယၤ မ့ၢ်ကန့ၣ်ယကတဲကျၢၤအစိၤ နဒိၣ်မုၢ်ပှၢ်နီတစဲးဖိနီၤ. တဲ ဒီးမုၢ်ပှၢ် နကနၣ်မးသးယလီၤ နဒိၣ်ဖုတဲတၢ်မုၢ်ကီးန့ၣ် နနၢ်ဟူလီၤမ့ၢ်ယၤ. ဒီးနၢ်ဟူမုၢ်ဝါဖုပှၢ်ဒီး နမ့ၢ်ဘၣ်က့ၤဒီးက့ၤယၤ မၤဘၣ် အိၣ်လၢလီၢ်ခံဒီး အိၣ်ဒီးနဖိမုၣ်ခံဂၤ အိၣ်သ့လဲၣ်. မံဘူးလဲၣ် နမံဘူးဧါတဲဝဲ. မံဘူးလီၤ ဖုပှၢ်တဘၣ်နီတမံၤဘၣ်. အၢ ဒီးမ့ၢ်ကဲန့ၣ် အိၣ်ခိးနီၤ ဒိၣ်ဖု, ဒိၣ်မုၢ်ပှၢ်ဟ့ၣ်တၢ်ခွဲးတၢ်ယာ်လံဒီး မ့ၢ်ဒ်န့ၣ်ဟီဒီး ကမၤဘၣ်ဆိထၢၣ်ဖိမီၤဖိနီတစဲးလီၤဒီး ပက့ၤဒ်သိးယၤ ခိးလီၤသးယ့တဲဝဲ. အၢန့ၣ် တဘျီန့ၣ်ဘျီဒီး ဖါတံၢ်ညၣ်စုဘီန့ၣ် ထုးလီၤကျိလၢတပှၢ်ခိၣ်န့ၣ် တၢ်တဲဝဲ. ထုးလီၤကျိတပှၢ်ခိၣ်လီၤအံၤတဲဝဲ ပမုၢ်ပှၢ် ပာ်တီန့ၢ်အမါဒီး အဃဲၤဒီးဒီဒီးကျိသ့ ပာ်လီၤန့ၢ်ဝဲလၢလီၢ်မံခိၣ်န့ၣ်မူနီၤနီၤ. ကလီအံၤဒုး ပလဲၤတၢ်ဒုးကတံာ်တာ်ဘၣ်ဒီးတစဲးဖိကမူဒီးမုၢ်ပှၢ် တဲဝဲဒၣ်တနၤညါဒုးဟးက့ၤတသ့ဘၣ်ဒီး လၢခဲမုၢ်ဆ့ၣ်မးမ့ၢ်သ့ဘၣ် ခဲမုၢ်ဆ့ၣ်ဟးက့ၤမ့ၢ်တသ့ဘၣ်သ့ၣ်ဒုး တဲဝဲကဘၣ်လၢ တၢ်ရဲၣ်တၢ်ကျဲၤဝံၤ ဘၣ်လၢပှၤဆါမ့ၢ်သး နမုၢ်ဂၤမ့ၢ်ဂ့ၤမး ယကဟးက့ၤလီၤ. အၢန့ၣ် ဖုပှၢ်တဘၣ်နီတမံၤဘၣ် လၢတၢ်ရဲၣ်တၢ်ကျဲၤမ့ၢ်စ့မ့ၢ်လၢတၢ်ဖံးတၢ်မၤမ့ၢ်ဝံၤမ့ၢ်စ့ဃီ နမ့ၢ်ဟးက့ၤဒီးဟးက့ၤန့ၣ်တဲဝဲ ဘၣ်နီတမံၤဘၣ်. အၢန့ၣ် မ့ၢ်ကဲန့ၣ် ကလဲၤဆိလီၤနီၤ မုၢ်ပှၢ်ဧၢ, ကဒုးလီၤမူနီၤနီၤလၢ ခါလီၤခီဒီးဟးက့ၤဝဲဒီဒိၣ်ဖုခံဂၤန့ၣ် ဟးက့ၤ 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 ပှၤတုၤဝဲန့ၣ် ဟးက့ၤတုၤ ပှၤနၤမုၢ်ဟါလီၤလီၤလံ ကဘၣ်လၢ 6 နၣ်ရံၣ်ဆဲးခဲန့ၣ်ဘျီဒီး တဘျီန့ၣ်ဒီး အမ့ၢ်တဲလၢအမါန့ၣ် အိၣ်ဝဲဒီဖိမိၢ်ခံဂၤန့ၣ်တဲဝဲ, အိၣ်ဝဲဒီဖိမိၢ်ခံဂၤန့ၣ် အိၣ်ဝဲလၢတိၤခိၣ်မဲာ်ခံန့ၣ် ပှၤကွၢ်လီၤ တၢ်တဟါညါဘၣ်လၢလါပှဲၤလီၤမုၢ်တဲဝဲ, တဲဝဲဖိမုၣ် နကွၢ်လါပှဲၤလံ နတၢ်တဲဝဲဒၣ် ဒ်သိးလၢ ယၤမိၢ်မိၢ်ဒီးပၢ်ပၢ် ဟံးလိာ်သးလၢညါခါန့ၣ် ပှၤဘၣ်လၢလါပှဲၤမုၢ်ယဲအံၤ တဲဝဲဒၣ် ကွၢ်လီၤဒီးမုၢ်ဖိဒီးဆၣ်ဖိန့ၣ် တဲဝဲဒၣ် တၢ်မုာ်ဒိၣ်မး တဲဝဲ မ့ၢ်ဧါမိၢ်မိၢ်ဒီး မ့ၢ်ဖိမုၣ်နီၤ တဲဝဲဒၣ်, တဲဒၣ်ပၢ်ပၢ်န့ၣ်လဲၤကလဲၤ တဲဝဲ, ပၢ်ပၢ်န့ၣ်လဲၤကလဲၤ ပၢ်ပၢ်တဲနၤမုၢ်ကီးဝံၤလံဒီး ဖိမုၣ် ပၢ်ပၢ်က့ၤလၢသဝီပူၤ က့ၤလၢနဖံအိၣ် လၢနဖံတအိၣ်လၢၤဘၣ်န့ၣ် တဲဝဲဒၣ် ပၢ်ပၢ်န့ၣ် က့ၤစၢၤမၤစၢၤ က့ၤစၢၤဖီၣ်စၢၤတၢ်လၢန့ၣ်လီၤ တဲဝဲ. နမ့ၢ်ကဲမိၢ်မိၢ် ပဘၣ်မံဒီး ဖိမုၣ်ဒီးမိၢ်မိၢ်ခံဂၤလီၤ. ဖိမုၣ်ဘၣ်မံဝဲခံဂၤလီၤန့ၣ် နပၢ်ဒီးကဟံးတၢ်ဖီၣ်တၢ်လၢနၤ. ကဲ ဖိမုၣ် တၢ်ဆၢကတီၢ်ဘၣ်လံ အံၤဒုးပဘၣ်မံလီၤ, က့ၤနုာ်လီၤဒၢးကိပူၤအီၤခဲန့ၣ်. တဘျီဒီးက့ၤနုာ်လီၤဝဲဒီးဖိမိၢ်ခံဂၤန့ၣ်လၢဒၢးကိပူၤန့ၣ်, က့ၤမံနီၤအိၣ်ဝဲလၢလီၢ်မံန့ၣ် ဃဲကျးတဲဂုာ်ဝဲဒၣ် တဲဂုာ်ဝဲဒၣ်အဖိမုၣ်တၢ်ယါခီယါခီ. ခဲန့ၣ်တဘျီဒုးဒီး ပှၤကဘၣ်ထီၣ်လၢ 8 နၣ်ရံၣ် 9 နၣ်ရံၣ်လီၤခဲန့ၣ်လံ နတၢ်တဲဝဲ. တဘျီန့ၣ်ဒုးတနၢ်ဟူလၢဒၢးဖိတကံၤဖိတၢဖိမတၤဖိ ကိးသီကိးသဲ တၢ်တသီၣ်တၢ်တသဲနီတမံၤလၢၤဘၣ် အိၣ်ညါဘီၣ်ဘှံးဒ့ကလးနၤခဲန့ၣ်. ပှၤအိၣ်ဝဲဒၣ်လီၤတယုၢ်လီၤတညီက့ၤ ဒီးဖိမိၢ်ခံဂၤန့ၣ် မံဒီးပျံၤတၢ်တကဲးကဲးတၢ်, နနီၢ်ပိာ်မုၣ်နီၢ်ပိာ်မၢၤမ့ၢ်ယါ နမံဒီးနဖိနဝၤ တအိၣ်ဘူးနခီၣ်ထံးဘၣ်ဒီး နဒံၣ်ဆံးဖိဆံးလီၤ နသူၣ်ဆံးနသးဆံးက့ၤ ခဲဘျီန့ၣ်, ကနၣ်ထံၣ်တၢ်တၢ်တနၤန့ၣ် ပှၤလီၤတိၢ်လီၤဆီက့ၤနၤတဲဝဲဒၣ်. လီၤတိၢ်လီၤဆီခဲဘျီဒီး ပှၤတစ့ၢ်ကစ့ၢ်လီၤ တဲဖိမုၣ်တဘၣ်မံလီၤ မုၢ်ဟါလီၤယူၤတၢ်လံဖိမုၣ်. တဘျီဃီန့ၣ် ပှၤကနၣ်ထံၣ်ယါယါဃီယါဃီဒီး နၢ်လီၤတဒၢဘၣ်သး ဒီးဖိမိၢ်ခံဂၤန့ၣ် ပျဲဃီန့ၣ် မံကမၣ်ဝဲအသးဂၤန့ၣ် မံ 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 ပှၤတၢ်ဆၢကတီၢ်ခဲန့ၣ်အီၤဒီး ကဘၣ်လၢပှဲၤနၣ်ရံၣ်ပှဲၤနၣ်ဖီလဲၣ်ဒီး ပှၤတယာ်တဘၣ်လၢၤဘၣ်နၤခဲန့ၣ်, တဆံခံဆံန့ၣ် ပှၤတၢ်ဟဲ သီၣ်လံဟံၣ်ခိၣ်ဟံၣ်ဃၢၤန့ၣ် တၢ်ဟဲစၢ်တဂ့ၤဟံၣ်န့ၣ်, ဟဲသီၣ်ဟဲယီၤတၢ်သီၣ် ပြး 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 ခဲန့ၣ် ပှၤတၢ်စၢ်အူတဂ့ၤဒီးဟံၣ်န့ၣ် နၤတဲဝဲ, အဒဲန့ၣ်ယါ, တၢ်စၢ်အူတဂ့ၤဝဲယါခီယါခီခဲန့ၣ်ဘျီဒီး ပှၤတဆံဖိန့ၣ် တၢ်ထီၣ်လၢဃီၤလိာ်သီၣ် အဲး အဲး တထံၣ်ဃီန့ၣ် ဟဲယီၤလီၤတၢ်သီၣ်န့ၣ်, တပျၢ်ဃီန့ၣ် ဟဲယီၤလီၤတၢ်ယါခီယါခီန့ၣ် ပှၤလဲၤဆၢထၢၣ်တထံၣ်ဃီတီတီ အိၣ်ဒီးဒၢးကိပူၤတစဲးယနၤတၢ်တဲဝဲန့ၣ်, ဟဲလဲၤဖးကြၢ်ကြၢ်လီၤဝဲတီတီဝဲဒၣ်တၢ်ဒီဖိမိၢ်ခံဂၤန့ၣ်, အမဲာ်ညါန့ၣ်ခဲန့ၣ်ဘျီန့ၣ် ပှၤနၤ တထံၣ်ဃီန့ၣ် တၢ်ဒီ တၢ်မုၣ်ပှၢ်န့ၣ်ယါ ဖါတံၢ်ညၣ်စုဘီမးန့ၣ်, ဒီးကၠီလီၤမဲာ်သၣ်ကွၢ်လံ ပှၤဖုဘၣ်မၤသးဆၢဖုနၤ တထံၣ်ဃီန့ၣ် ကွၢ်ဝဲလံ တၢ်တဒုန့ၣ်သူယုၢ်နၤ တၢ်မဲာ်သၣ်မဲာ်နါဒီး ပှၤတထံၣ်တသ့ဘၣ်နၤ မ့ၢ်မၤသးကလဲၤကလီၤဒုးတယာ်တဘၣ်နၤ, အိၣ်ညါသူယုၢ်ပူတယုၢ်ဒီးတဒုန့ၣ် ဟ့ တၢ်မုၣ်ပှၢ်တဂၤန့ၣ်ကွၢ်ဒီး တၢ်ခါဒုးလီၤတိၢ်လီၤဆီလံ တဲဝဲ တမ့ၢ်သးဝၤလၢၤဘၣ် သးဝၤဒုးပိာ်ပာ်တမ့ၢ်မၤသးယဲမး, တပျၢ်ဃီန့ၣ် တၢ်မုၢ်ဟါလီၤထီၣ်န့ၣ် အဝၤန့ၣ် ပာ်ဃာ်န့ၢ်အကျိလၢမံခိၣ်ဒၢးန့ၣ်, တပျၢ်ဃီန့ၣ် နမုၣ်ပှၢ်စံးကလၢလီၤကျိလၢဘၣ်ဘၣ်န့ၣ် ဆဲးလီၤတပျၢ်ဃီန့ၣ် ဂီၤဃီတၢ်ဒုးသးနါပှၢ်န့ၣ်ထံၣ်ဃီ တထံၣ်ဃီတၢ်ဒုးန့ၣ် ကိးပသူလီၤလီၤ ပှၤတဖိစံၣ်လီၤတၢ်က့ၤသူကျါန့ၣ် က့ၤစံၣ်ဝဲခဲခဲန့ၣ်နၤ, ပှၤလဲၤကလဲၤက့ၤကလီၤဒီး တယာ်တဘၣ်လၢၤဘၣ်နၤ ကမျီစံၣ်ခဲတၢ်က့ၤသူကျါန့ၣ်, ပှၤခဲမျီန့ၣ်ဒီး အဖိဒီးနီၣ်လိာ်သးဂဲၤထၢၣ်ဟီၣ်ဒီးက့ၤ နၤကဘၣ်ဝဲဒီးကျိသီၣ်မတၤသီၣ်လီၤ အဖိဒီးဂဲၤထၢၣ်ဟီၣ်လီၤ ပှၤပျံၤတၢ်ဘၣ်ညါတသ့တဘၣ်လၢၤဘၣ် တၢ်မုၣ်ပှၢ်ဒီး စုတနီၤ ပှၤစုတနီၤခီၣ်တနီၤဖးညါ ပှၤစုချံလီၤခီၣ်ချံလီၤခိၣ်ကဖီနၤကဖီ မၤတဘၣ်တဘိနီတစိၤလၢၤဘၣ် ပှၤပျံၤတၢ်ညါဒီးပျံၤတသ့ပျံၤတဘၣ်လၢၤဘၣ်ခဲမျီန့ၣ် တဘျီန့ၣ်ဒီးအဖိနီၣ်ဟီၣ်ဘၣ်ခဲမျီဒီး ပှၤတဘျီန့ၣ် ပှၤကလဲၤထီၣ်ဝဲအဖိန့ၣ် ပှၤဒ်သိးအဖိသးကဆူၣ်ဝဲန့ၣ်ဒီး ပှၤတၢ်တဲဝဲတၢ်တဒုန့ၣ်ဒီး တၢ်ကဟဲလၢအအိၣ်န့ၣ်ဒီး မ့ၢ်တၢ်ကဟဲမၤကီမၤခဲလၢအဂၤတမံၤမံၤဧါ ဒီးပတဲလီၤတံၢ်တဘၣ်ဘၣ် တၢ်ဟဲန့ၣ်တမ့ၢ်မၤတၢ်နီတမံၤဘၣ်တဲဝဲ အတၢ်ဟဲဆၢထၢၣ်ဖးကၢ်ကၢ်လီၤကွၢ်လီၤကဲမျီဒီး ပှၤတၢ်တဲဝဲတၢ်ဝၣ်န့ၣ်အကလးန့ၣ် ချုးညါသ့ၣ်ညါဘၣ်မ့ၢ် တၢ်ဝၣ်န့ၣ်အကလးန့ၣ်ချုး အမ့ၢ်တၢ်အကစၢ်န့ၣ်ပျံၤတၢ်ဒိၣ်တလၢန့ၣ် အဝဲကလးဟးဖုးကဲန့ၣ်ဟီ တၢ်တဲဝဲ တယာ်တဘၣ်လၢၤဘၣ်ခဲန့ၣ်ဘျီန့ၣ် တဘျီန့ၣ်ပှၤ တၢ်မုၣ်ပှၢ်တဂၤန့ၣ် မံဝဲတန့ၢ်ဂၤတန့ၢ်လၢၤဘၣ် ဒီဒီတနၤတဲဝဲ အိၣ်ဂၤဒီဒီနၤတုၤဝဲဂၤလၢမုၢ်ဝါန့ၣ် တုၤဝဲဂၤမုၢ်ဝါလီၤဘျီဒီး ပှၤဝၤန့ၣ်ဟးက့ၤကလီၤနၤ တၢ်တဲဝဲ အဝၤန့ၣ်ဟးက့ၤလီၤဒီး ဟးက့ၤ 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 တုၤလၢဟံၣ်လီၤဒီး ပှၤဟးက့ၤကိးဝဲမုၣ်ပှၢ် မုၣ်ပှၢ် နဖီမ့ၤဝံၤလံဧါ တၢ်တကိးဆၢလၢၤဘၣ်ခဲန့ၣ်ဘျီန့ၣ် တဘျီန့ၣ် ကိးဝဲဖိမုၣ် ဖိမုၣ် နမၤလဲၣ် နတသီၣ်တသဲဒီးမိၢ်မိၢ်ခံဂၤ တဘျီန့ၣ် ဟဲက့ၤကွၢ်အမါန့ၣ် ဆံးနီၣ်အိၣ်ဝဲ ဒၢးကိးပူၤန့ၣ်ဒီး တဲဝဲပှၤအမါန့ၣ် တနီၣ်ညါလဲလိာ်န့ၣ် တဲဝဲဒီသီတနၤမုၢ်ဝါန့ၣ် တနီၣ်ညါလဲလိာ် တဲဝဲဒၣ်. ပှၤတဲဝဲ အဝၤန့ၣ်ဟဲက့ၤကွၢ် မုၣ်ပှၢ် မုၣ်ပှၢ် နဘၣ်မတၤလဲၣ်, တၢ်ဘၣ်နၤနမုာ်ဧါ. အံၤ ဒီးတဲဝဲတၢ်ဘၣ်တၢ်ယဲယၤတမုာ်ဘၣ်န့ၣ်တမ့ၢ်ဘၣ် တဲဝဲအဖိခွါ, မုၢ်နၤဂီၤန့ၣ် တဲဝဲဒၣ် တဲဝဲဒၣ်မတၤဒုဒုန့ၣ်လဲၣ်တဆံးဘၣ်. ဟါ, မတၤဒုဒုလဲၣ်မုၣ်ပှၢ်, တဲဝဲဖိဒၣ်န့ၣ်သီပှဲၤပှဲၤဒီး တထံၣ်တၢ်ဒုနီတမံၤ. ပှၤသီခါန့ၣ် သးဆိကမိၣ်သးလၢနၤ ပှၤဖိခွါ, သးကွၢ်ထံကွၢ်ထံတမ့ၢ်နၤဘၣ် တဲဝဲ လီၤပျံၤလီၤဖုးသူယုၢ်န့ၣ် တဲဝဲ မဲာ်သၣ်မဲာ်နါကွၢ်တဖျါဘၣ်တဲဝဲ. ပှၤမါန့ၣ်တဲတၢ်န့ၣ် ကလုၢ်တနီၤတနီၤတနီၤ ခဲန့ၣ်ဘျီကလုၢ်န့ၣ် တနီၤနါတဲတၢ် အိၣ်ဒီးတၢ်ဝဲ တၢ်တဝဲမံၤဒီး တဲဝဲ တၢ်တူၢ်ကလာ်ခဲမုၢ်နၤ ယိၤထီၣ်စ့ၢ်ကီးဖးဖီမုၢ် ဆဲန့ၣ် တၢ်တဲဝဲ ကျိသီၣ်လိၤဘၣ်ယၤလၢတထံၣ်န့ၣ် တဲဝဲ သးကဟဲက့ၤသးက့ၤတသ့ဘၣ်န့ၣ်, မ့ၢ်နမၤမနုၤလဲၣ် တဲဝဲ. အံၤ ဒီးအဖိခွါဧၢ တဲဝဲ သးခးအီၤန့ၣ်လီၤ တဲဝဲ. အံၤ အံၤ မတၤဒုလဲၣ် ပှၤမုၣ်ပှၢ်နၤန့ၣ် ပှၤတသ့ၣ်ညါဘၣ် ပှၤဖိခွါဧၢ တဲဝဲဒၣ်. ပှၤတထံၣ်မဲာ်သူမဲာ်သၣ်ဘၣ် တဲဝဲဒၣ်မး, အံၤဒုမၤတပ့ၢ်လၢၤဘၣ်, ဘၣ်သူၣ်ဘၣ်သးဒုတမုာ်လၢၤဘၣ်, ခိၣ်ကဖီနါကဖီအိၣ်တသ့အိၣ်တဘၣ်လၢၤဘၣ်နၤဖိ. ပှၤတဲဝဲဒၣ် ပှၤမုၣ်ပှၢ် ပာ်ဆူၣ်နသး ပာ်ဆူၣ်နသး တဲဝဲဒၣ်. အံၤ မ့တမ့ၢ်အသးတလဲၤယဘၣ်နၤ တဲဝဲလၢကတူၢ်တူၢ်န့ၣ်. ပှၤတဘျီန့ၣ် တၢ်တဲဝဲခဲန့ၣ်ဘျီန့ၣ် အမါန့ၣ်ဒုး စုချံခီၣ်ချံလၢအိၣ်တမုာ်အိၣ်တယုၢ်လၢၤဘၣ်လံနၤ ပၣ်တံညၣ်စုဘီမါန့ၣ်. တဘျီန့ၣ် တဲဝဲဒၣ် မံမံ အီၣ်သ့ၣ်လဲၣ်တဝံၣ်လၢၤဘၣ်. ဂီၤဟါဂီၤဟါန့ၣ် အီၣ်မ့ၤအီထံန့ၣ်တလီၤလၢၤဘၣ် တဲဝဲ, မုၢ်မ့ၢ်နၤနၤန့ၣ် မံက့ၤတန့ၢ်လၢၤဘၣ် တဲဝဲဒၣ်. တဘျီန့ၣ်ဒုး ပှၤဒ်ယံာ်ဒီးဒ်လီၤဃဲၤ ဒ်ယံာ်ဒီးဒ်လီၤဃဲၤလီၤ ပၣ်တံညၣ်စုဘီမါန့ၣ်. တထံၣ်ဃီလၢအဝဲခးတၢ်ဖးဒိၣ်ဒုန့ၣ်ဝံၤဘျီဒုး ဘၣ်ဒီးတၢ်ဝါန့ၣ်အဝံအကလၤချုးအဃိသတးန့ၣ် ပှၤမၤတဘၣ်မၤတပူၤလၢၤဘၣ်, ကလၤဒုးကဘၣ်က့ၤလီၤ တထံၣ်ညါန့ၣ်. တဘျီန့ၣ် ပၣ်တံညၣ်စုဘီန့ၣ် ပှၤလဲၤဒွးသးဒီး လဲၤကိးန့ၢ်သဂၣ်လၢတၢ်အူတၢ်ဖီၣ်န့ၣ် တဲဝဲဒၣ်, ကဲဆၢကတီၢ်လဲၤသ့က့ၤသ့ခဲန့ၣ်ခါဒုး တဲဝဲဒၣ် ကျိၣ်ဖိစ့ဖိသ့ၣ်တဖၣ်န့ၣ်န့ၢ်ဝဲက့ၤ. တဘျီန့ၣ် ဒွးသးဒီး သဂၣ်ဒီးသမါန့ၣ် ခဲဘျီလဲၤကိးဟဲက့ၤဒွးအဖိမါန့ၣ် ပှၤသဂၣ်ဒုးဂဲၤလီၤဂဲၤလီၤဂဲၤဒွး သုးခံကိးဆီခံဘ့ၣ် ပှၤလၢာ်ထိၣ်လၢာ်ဆီသ့ၣ်တဖၣ်ညါန့ၣ် ဒီဒူၣ်ဒီထၢနၤသ့ၣ်, အမါန့ၣ်ဒုးတကိညါဝဲဘၣ် တဲဝဲဒၣ် တၢ်တကိညါလီၤဘၣ်. အတၢ်န့ၣ် ဒ်ယံာ်ဒီးဒ်နၤထီၣ် ဒ်ယံာ်ဒီးဒ်နၤထီၣ်လီၤ. ပှၤသဂၣ်နာ်သ့ၣ်ဟံးတၢ်ဒွးတၢ်ပှၤတယါတဘၣ်လၢၤဘၣ်န့ၣ် ပှၤတဲသဂၣ်ဂ့ၤလၢန့ၣ် လူၤလၢန့ၣ် သဂၣ်ဂ့ၤလၢလူၤလၢ လူၤညါဝးဝးန့ၣ် အမါန့ၣ်တကိညါဘၣ် တကိညါဘၣ်လီၤ. ဒ်ယံာ်ဒ်လီၤဃဲၤ ဒ်ယံာ်ဒ်လီၤဃဲၤန့ၣ် တၢ်မံတနံၤအီၣ်တဝံၣ်ဘၣ် အနံၤအသီအါလီၤဒုး နမၤကပ့ၢ်ဧါ နမ့ၢ်ယၤဒီပုၢ်ဒီဝဲၢ်, နတဂၤသ့ၣ်မံန့ၢ်အီၣ်တဝံၣ်ဘၣ် သီအါသီအါလါခံဘ့ၣ်သၢဘ့ၣ်လီၤဒုး နမၤပ့ၢ်လၢၤဝဲလဲၣ်. ယံာ်ယံာ်ဘျီန့ၣ် တၢ်တဲဝဲဒၣ်အစုန့ၣ် အစုနဲမီၤဘိခီၣ်နဲမီၤဘိလီၤ တၢ်အူတီက့ၤသး အစုဒ့ခီၣ်ဒ့န့ၣ် နဲကသးစုမုၢ် စုမုၢ်ကျၢၢ်လီၤ တဲဝဲဒၣ်. ခဲန့ၣ်ဘျီန့ၣ် ပှၤမၤတပ့ၢ်မၤတပီလၢၤဘၣ်န့ၣ် ဖါတံၢ်ညၣ်စုဘီအမါန့ၣ် သံတဒၣ်အၢန့ၣ်လီၤ. နၤခဲန့ၣ်ဘျီန့ၣ် သံတဒၣ်အၢလီၤဒုးဒီး တဘျီန့ၣ်ဒုး ဖါတံၢ်ညၣ်စုဘီန့ၣ် ကဘၣ်အိၣ်တီကွံာ်ဒီးအဖိမုၣ်ခံဂၤန့ၣ်လီၤနၤ. တဘျီန့ၣ် တၢ်တဲဝဲတုၤလၢခံလီၤ တၢ်ဖးဒိၣ်တဒုန့ၣ် ပှၤတဲဝဲဒၣ် ပှၤလဲၤထံၣ်ဝဲဒၣ် ပှၤလဲၤထံၣ်ဝဲလၢအသံန့ၣ်ယလီၤနၤ. တၢ်နၢအုၣ်နၢပူၤလၢာ်လံ တဲဝဲဒၣ် ပှၤဒူဖိတဝီဖိလၢအဂၤလဲၤထံၣ်ဝဲန့ၣ် အဃိသတးန့ၣ် မၤတဘၣ်မၤတပူၤလၢၤဘၣ်လီၤဒီး ဖါတံၢ်ညၣ်စုဘီန့ၣ်ဒီး ဘၣ်အိၣ်ကမဲက့ၤဝဲဒီး အဖိမုၣ်ဖိခံဂၤန့ၣ်လီၤနၤနီၤ. ကဲ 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 ပှၤဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်နၤနီၤ. မ့ၢ်ဘၣ်ဆဲးလၢဖါတံၢ်ညၣ်စုဘီအဂ့ၢ်အကျိၤဒုး ခံကူဒုးကတၢၢ်ဝဲဒၣ်ကကဲလီၤနၤနီၤ. မ့ၢ်ဘၣ်ဆဲးလၢသၢကူလွံၢ်ကူဒုးတအိၣ်လၢၤဘၣ်နၤ ဒီပုၢ်ဒီဝဲၢ်သ့ၣ် ဒီပုၢ်ဒီဝဲၢ်သ့ၣ် တၢ်တဲဖိတဖျၢၣ်ဒီး နသုကနၣ်မ့ၢ်မုာ်ဟီဒီး သးပ့ၤနီၣ်ကိး like ကိး share ကိး subscribe သ့ၣ်တဖၣ်န့ၣ် သးပ့ၤနီၣ်ဘၣ်လၢနီတဂၤတဂ့ၤနၤနီၤ. ကနၣ်မ့ၢ်မုာ်ဟီဒီး ကိး like ကိး share ကိးတံာ်တာ်ဘၣ်လၢတဂၤနီတဖျၢၣ်သ့ၣ်ဧါနၤနီၤ. တမံၤဂ့ၤတမံၤဒုး ပတၢ်ဆၢကတီၢ်ဒုးတအိၣ်လၢၤဘၣ်နၤ မုၢ်ဟါလီၤယိာ်ထီၣ်လံနၤနီၤ. ပကမၤကတၢၢ်က့ၤခဲခဲအံၤန့ၣ်လီၤနၤနီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ပူၤဂ့ၤဒီးတၢ်ကမူၤတၢ်ကမၣ် ပူၤဂ့ၤဒီးတၢ်ဆူးတၢ်ဆါ 99 မံၤ ကိးဒံကိးဂၤဒဲးန့ၣ်လီၤနၤနီၤ. တၢ်ဘျုးလီၤ.